ဒီပုၢ်ဝဲၢ်နီၤ ညၣ်ပျ့ၤနီၤ ညၣ်ပျ့ၤတဘိလံနီၤ တ့နီၤ အီၣ်ဘၣ်လံ အီၣ်ဘၣ်လံ အီၣ်ညၣ်ကီၢ်လဲၢ်ဖိ ညၣ်ပဲၤ ညၣ်ပဲၤ ညၣ်ပဲၤဘၣ် အိၣ်ညၣ်ပဲၤ ညၣ်ပဲၤ န့ၣ်ဒီးညၣ်ပဲၤတဘိလံနီၤ ကဘၣ်နီၤ အဝဲန့ၣ် မုၢ်ဂၤမ့ၢ်ဖီဒီးကွၢ်လီၤ ယသးကဲဝံၤလီၤ ညၣ်ညၣ် ဘၣ်တကိးလၢညၣ်ဖိကသူ ဝံၤဝံၤလီၤနီၤ ဒီပုၢ်ဝဲၢ် အဲ ဒီပုၢ်ဝဲၢ်တၢ်သူထံမံလံနီၤ ဖဲညါဒုးဝံၤဝံၤလီၤနီၤ အီၣ်လၢာ်ဝဲ အီၣ်လၢာ်ဘၣ် ဒီပုၢ်ဝဲၢ်နကွၢ်ညၣ် လၢယွၤလီၤ ကနံၤသးကၠီၤကၠီၤဝံၤမး တၢ်မ့ၢ်လၢခါမ့ၢ်လၢပှၤဒီး အဝဲထီၣ်ခါတက့ၢ်ဘၣ် တၢ်က့ၤတၢ်လၢကၠီ สวัสดีครับ ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ တဂီၤညါတိသးယၤကၠီၤဒါယၤဒီးလံနီၤ တဂီၤညါဒီး ယကလဲၤဃုယမုၢ်ဂၤဒီးတံၤညၣ်ဒီး ဒီပုၢ်ဝဲၢ်ဒီး လၢက့ၤဖးထီနိၣ်နီၤဝဲ ကွၢ်လံတံၤဘၣ်ကၠီၤဒါ ယမုၢ်ဂၤ ဟဲဝံၤဟဲပှ့ၤဒီးဒူၣ်ဒီး ဒီပုၢ်ဝဲၢ်အံၤ ကဲ ဒီပုၢ်ဝဲၢ်ပတတဲအါဘၣ် ပလဲၤဃုအီၣ်ဘၣ်တကိးညၣ်ဟီနီၤ ဆိကမိၣ်ဒီးတဂီၤညါဒီးမုာ်မုာ်လီၤ ကလဲၤကၠီဒီးပှၤတခိၣ်တကးတခိၣ်နီၤ ဒီပုၢ်ဝဲၢ်နီၤ ကမၤဂ့ၤတံၤညၣ်ပျ့ၤဒဲး ညၣ်ပျ့ၤညီအဃ့အါမး တံၤဒီးနီၢ်ဒိၣ်ကၠီဒီး ဆိကမိၣ်အံၤဃ့ဝဲအါယၤမး န့ၣ်ဒီး ကဲပတတဲအါလၢၤဘၣ် ဒီပုၢ်ဝဲၢ်ပလဲၤဘၣ်တကိးဟီနီၤ မ့ၢ်မၤအံၤန့ၣ်ယၤမး ပှၤဒီးယမုၢ်ဂၤဘၣ်ဟဲလီၤတၢ်ကပၤလံ ဒီပုၢ်ဝဲၢ် ယမုၢ်ဂၤတဲလီၤတၢ်ကပၤခီကနီၤ ယမုၢ်ဂၤဒီးတံၤဒုးမုာ်မး တၢ်လီၤ မ့ၢ်တၢ်ဘၣ်လီၤလၢခံ လီၤလၢခံ လီၤလၢခံန့ၣ်ညီ လဲၤဘၣ်တကိးနီၤ ဒီပုၢ်ဝဲၢ် မုာ်မး ဘိလီၤလံ မ့ၢ်ဘိလီၤခံလၢဒဲးန့ၣ် တဲမးနီၤ မုၢ်ဟါလီၤတဲပာ်ယမုၢ်ဂၤယတံၤလၢ 7 နၣ်ရံၣ်နီၤ ဟဲပကၠိလၢ ဒုး 9 နၣ်ရံၣ်အီၤ 9 နၣ်ရံၣ်ဘၣ်ဒံးဝဲလၢ 9 နၣ်ရံၣ်ဘျဲၣ်က့ လၢပသူတပဲလိၤန့ၣ် တၢ်ယမုၢ်ဂၤအရံၤသိနၢ်တဲဝဲပှၤခံဂၤ မ့ၢ်တဲ 7 နၣ်ရံၣ်ဒီး မ့ၢ်လၢ 9 နၣ်ရံၣ်ခီ ယၤ picnic picnic ကဲ ဒီပုၢ်ဒီဝဲၢ်လဲၤဘၣ်တကိးနီၤ မုာ်မး ဃုအီၣ်ဘၣ်တကိးညၣ်ဖိဒီးလၢ က့ၤဖးထီနိၣ်နီၤ ဒီပုၢ်ဒီဝဲၢ် အမံၤတၢ်က အတၢ်သူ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 မးတၢ်မံၤ ကိးနီၤ ပကလဲၤသိလိသးလၢ တုၤလၢနိၣ်နီၤ ဒီပုၢ်ဒီဝဲၢ် သိလိသးလၢ လဲၤတုၤလၢနိၣ်နီၤ ကဲ ဒီပုၢ်ဒီဝဲၢ်နီၤ ခါခါဒီးပဟဲတုၤလၢနိၣ်နံၤလံနီၤ ပကစၢလီၤဆိကၢ်နီၤ ပကစၢလီၤဆိကၢ်ဝးဝးဝံၤ ဘျီမးတပျၢ်ဖိမးပကထုးလီၤနီၤ မုၢ်ဂၤကုၢ်လီၤမ့ၣ်အူလံ ခါခါဒီး ယမုၢ်ဂၤကုၢ်လီၤမူကဒိးထံချီလီၤ ထံချီနီၤ ခါခါဒီး ယကလဲၤစၢလီၤကၢ်လီၤနီၤ ဖိမးနီၤ မ့ၢ် အဝဲလၢတခါအံၤ အဝဲဘံၣ်တၢ် စၢလီၤဘၣ်ကိးကၢ်နီၤ ဒီပုၢ်ဒီဝဲၢ် ပှၤမၤဒ်ဒီပုၢ်ဝဲၢ် ပကစၢလီၤဒံးလီၢ်လီၢ်လီၤ ပကစၢလီၤဝံၤတပျၢ်ဖိမး ပကပာ်ယဲကၢ်န့ၣ် ဝံၤမးဘၣ်ဒီးပကထုးထီၣ်ကဒါမး မ့ၢ် နီၤ ဃုမးနီၤ တနံၤညါဒီး ယကယူၤအီၣ်ဂ့ၤသ့ၣ်ညါတလၢန့ၣ်လီၤ မ့ၢ်တန့ၢ်ဘၣ်တက့ၢ်ဘၣ် မၤဒ်မုၢ်ဂၤတဲဒၣ် နီၢ်ဃုဘၣ်တၢ်ချံယဲဒုး ထီဆိကၢ်ဒီးဃုဘၣ် ထီဆိန့ၣ်ဝဲလၢ လၢတၢ်အဲၣ်တၢ်ကွံဒီး ပမုၢ်ဂၤပတံၤအိၣ်ဖးယံၤဝီဒီး ပက့ၤဖိကၠိဝဲတုၤလံဒီး ပကမၤအီၣ်လၢန့ၢ်အီၣ်တဘိက့ၤ မ့ၢ်န့ၢ်အီၣ်တဘိဟဲတံၤဒီးမုၢ်ဂၤမး နီၢ်ခုမိၢ်နီၢ်ခုပၢ် ဒုးမ့မ့ၢ်မ့ၢ်ကၢ်ဒီး နီၢ်ခုမိၢ်နီၢ်ခုပၢ်ဘၣ်အီၣ်နီၢ်ကၢ်မး ယမုၢ်လဲၤအူအိၣ်လံနီၢ်ခုပၢ် နမူနၢဃံလံ မုၢ်လဲၤအူန့ၣ် က့ၤထီၣ်ဝဲမုၢ်ဝါ တဲပၢ်မုၢ်ဂၤလၢ 7 နၣ်ရံၣ် ပူၤကၠိလၢ 8 နၣ်ရံၣ်ဘျဲၣ် တၢ်ခံဂၤဒီး ပ့ၢ်ဘၣ်နီၤ ခုမိၢ်နီၤ မ့ၢ် ပ့ၢ်ဘၣ်ဘၣ်ဒီး တဲမုၢ်ဂၤ 7 နၣ်ရံၣ်ဘျဲၣ်လၢ ပူၤကၠိမုၢ်ဂၤဘိတုၤ 9 နၣ်ရံၣ်အီၤ ဒီပုၢ်ဝဲၢ်ညၣ်မီၤတၢ်နီၤ တၢ်မ့ၢ် တၢ်တခီညါမ့ၢ်ညၣ်က့ၤထီၣ်လၢန့ၣ်လံဟီ ကယဲၢ်တဘၣ် ယဲၢ်တဘၣ်ဘၣ်နီၤ နာ်က့တလိၣ်ဘၣ် သ့ၣ်ခီၣ်ထံးကျါန့ၣ် တနံၤညါယကလဲၤဟုးဒီးပှၤထံကထံၣ် မ့ၢ် ကဟုးဘျဲကယိၤလီၤ တံၤဘၣ်ဟဲဒၣ်ဖးယံၤဒီးနီၤ မ့ၢ် တံၤဘၣ်ဟဲဒၣ်ဖးယံၤ တံၤဘၣ်ဟဲကၠီဝဲဒီးထံၣ်ဒီးနီၢ်ဃၢယုၢ်ဒၣ်ဝဲ မုၢ်ဝါကဟဲထၢၣ်ဖီအီၣ်မ့ၤဒီး ဘၣ်ဟဲကၠီထံအါဝဲ ဘၣ်ဟဲဖီအီၣ်မ့ၤ ဝဲကၠီ အဝဲဒီး ယဆိကမိၣ်ဒီး ဝဲကၠီမ့ၢ်ဟဲက့ၤဒီး ဝဲကၠီဟဲဝဲမုာ်ကဲလီၤ မ့ၢ် မ့ၢ် မ့ၢ်အဂ့ၤတဖီမံၤထံ မံၤထံတသ့ဘျီ, တဟဲဝံၤအီၤလၢ ကဲ ဒီပုၢ်ဝဲၢ်နီၤ ပကပျၢ်လီၤကၢ်လီၤ တနံၤညါဒုး, တနံၤညါဒုး, သူဘၣ်တကိးညါဒီးဟီဒီပုၢ်ဝဲၢ်နီၤ, အဝဲဒုး မုာ်နီၤ ခဲမုၢ်နီၤ, မုာ်, မုာ်မး, ဒီပုၢ်ဝဲၢ်, တယူၤမး, တၢ်ခံဒိၣ်ဒံးမး မုာ်မး, ယတံၤဒုးအဝဲယူၤထံဒုးဖးန့ၣ်လီၤ, ယဖုလၢပျၢၤတဲယၤလဲၣ် ယတံၤဒီးယမုၢ်ဂၤန့ၣ် အဝဲအိၣ်လၢအမဲရကၤတၢ်ချံဒံးဧါ, အဝဲဟဲလံန့ၣ် တၢ်ချံအသးဘၣ် အဝဲဘၣ်မၤယူၤထံမ့ၢ်ဆူၣ်, ယဖုသ့ၣ်, အမ့ၢ်လီၤမး ယဖုတဲဒၣ်န့ၣ်အသး, နီၢ်ကီၢ်ကၢ်လီၤ, အိၣ်လၢအမဲရကၤန့ၣ် ကဲတၢ်ချံမး, လၢဘျီတၢ်ချံအသး, ခုဘၣ်နတဟဲကွဲးဒီးနဖုဘၣ်လီၤ, ယမ့ၢ်ဟဲကွဲးဒီးဖုဝံၤလီၤ မ့ၢ်ဖုယူၤ ကၢလီၤကၢ်လံ, ဒီပုၢ်ဝဲၢ် ဃုအီၣ်ဘၣ်တကိးညါနီၤ တနံၤညါ, မ့ၢ်, ဘၣ်တီၤဒီး, တနံၤညါသ့ၣ်ဘၣ်တီၤ, ဘၣ်နီၤ, တနံၤညါဘၣ်တီၤအံၤ, တၢ်ချံယါဘၣ်ဟးတမုာ်ဘၣ်မး တၢ်ချံ, မ့ၢ်, တၢ်ချံယါနဃၢညါဘၣ်, ဟးတမုာ်ဘၣ်ဒီး ပှၤတၢ်တီၤညါ တထံၣ်ပှၤဟဲမၤဝဲဒၣ်ဒံး, တၢ်တချံပသးဘၣ်ကဲဒ်သ့ၣ်ညါဘၣ်, တံၤန့ၣ် တၢ်တချံသးဘၣ်, တၢ်တချံသးဘၣ်, ဘၣ်ပူလၢၤဘၣ်, မ့ၢ်တၢ်မံၤမံၤန့ၣ် ဝဲဒၣ်ပကဲဒ်သိးမဲာ်တဲးလဲးဒံးဧါ, ဝဲပတံၤဒ်ဘ့ၣ်တီတစဲးမး, ဒ်သိးမုၢ်ဂၤတဲဝဲဒၣ် အလံၤဂၤတဲအီၤဘ့ၣ်တီဒံးဧါ, လၢမဲာ်တဲးလဲး န့ၣ် တချံဘၣ် တချံဘၣ်, ဘၣ်ပိလီၤ, ဘၣ်ပိလီၤနီၤတံၤလီၤ, ယတံၤဒီးယမုၢ်ဂၤဝဲအိၣ်လံလၢစနိကျါ ယန့ၢ်ဟဲက့ၤလၢတၢ်ချံဘၣ်နီၤ, မ့ၢ်ပှၤဒီး, ပှၤတဃဲၤက့လီၤ, တၢ်ချံမး, မ့ၢ်, လၢလီၤလံ ဒီပုၢ်ဝဲၢ်, ယဟဲကွဲးတံၤန့ၣ် တံၤဘၣ်ဃုအီၣ်သ့ၣ်မုၢ်လံ တံၤဟးဃုဘီန့ၢ်သ့ၣ်မုၢ်ဒဲးဃဲဃဲ, ယမုၢ်ဂၤကုၢ်လီၤကၢ်မ့ၢ်အိၣ်, နမ့ၢ်ဘၣ်ဟဲမၤန့ၣ် မုၢ်ဂၤတပျံၤသ့ၣ်ညါဘၣ်, ထိၣ်ဖိကီးလံဒီးဝဲ, ကနၣ်မုာ်မး ထိၣ်ဖိကီး, မ့ၢ်ယကပျၢ်လီၤဆိကၢ်ဒ်နီၤ, နကွၢ်မုာ် ယံၤအိၣ်သ့ၣ်ခိၣ်ဒံး တၢ်တခိၣ်တၢ်ဆိလီၤဒီး, ပဒုးခိၣ်ယၤ, လၢနိၣ်လၢဝဲဖျဲၣ်ဒံး, နိၣ်လၢဝဲဖျဲၣ်, တၢ်တခါအံၤအိၣ်ဒီးယုၢ်လီၤကၢ်တၢ်ဒီး ယုၢ်အိၣ်ဝဲ, တၢ်ကျါ, တၢ်ကျါထွံၣ်မဲာ်ကျၢၤဒီး ဟးဃုအီၣ်ယုၢ်ဘၣ်လီၤတံၢ်, ပျၢ်လီၤဆိကၢ်ဒ်နီၤ ဒီပုၢ်ဝဲၢ်, မ့ၢ်, ကဲ ဒီပုၢ်ဝဲၢ်နီၤ ခါဒုး ကၢလီၤကၢ်ကတၢၢ်လံနီၤ, အဝဲဒုး ကၢလီၤကၢ်ကတၢၢ်ဘျီဒီး ပကပာ်အီၤနီၢ်ပျၢ်ဖိနီၤ, မ့ၢ်, ပာ်ပျၢ်ဖိဝံၤမး ပကထုးထီၣ်ဘၣ်တကိး, မ့ၢ်, ထုးထီၣ်ဘၣ်တကိးမ့ၢ်ဘျီဒီး ပကလၤထီၣ်တဘီဒီး, တနံၤညါပကယၤခံဝီယၤ, ခံဝီ, မ့ၢ်, လီၤလီၤလီၤနီၤ ပကယၤ, မ့ၢ်, ပကယၤလီၤလီၤဒီး ပကကၢထီၣ်တဝီ, ဆိကမိၣ်ထုးထီၣ်မ့ၢ်ဝံၤမး ဘၣ်သ့ၣ်လၢမ့ၢ်အါနာ်က့သ့ၣ်တလိၣ်ဘၣ်ဘျီ ပကကၢထီၣ်တဝီဘျီဒီး, ခိးခွါညၣ်မ့ၢ်မၤတၢ် ပကဟုးဒီးပှၤ, မ့ၢ်, ပကယူၤ ဃုအီၣ်ဘၣ်တကိးညါနီၤ ဒီပုၢ်ဝဲၢ်, တဘိခံဘိယၤနီၤ, မ့ၢ်, ဃုအီၣ်ဘၣ်တကိးဒီပုၢ်ဝဲၢ်မုာ်မး, မုာ်မး, ဝဲကၠီမုၢ်တံၢ် ယမုၢ်ဂၤဖိဖိခွံဧၢ, မုၢ်ဂၤကဘျုးမုၢ်ဂၤဘီ, ယမုၢ်ဂၤကညီကီ ယမုၢ်ဂၤကိးဂၤဒဲးနီၤ, ယတံၤ, ဒီပုၢ်ဝဲၢ်ကိးဂၤဒဲးနီၤ တနံၤညါဒီး ဃုအီၣ်ဘၣ်တကိးညါ တနံၤညါဒီး ဆိကမိၣ်ကမၤယတံၤယူၤမး ယတံၤလၢအမဲရကၤန့ၣ် အိၣ်ဝဲစနိကျါတၢ်ချံဒဲး, ဝဲဟဲက့ၤလၢဘျီထံကျါတဲဒၣ်ထံကျါကဲအလၢာ်လီၤမး, တၢ်မ့ၢ်ယမုၢ်ဂၤဒီး ခါခါဒီး ဝဲဆူၣ်မ့ၢ်အိၣ်လံနီၤ ယတံၤဘၣ်ခိးဒီလီၤကၢ်သ့ၣ်မုၢ်, သ့ၣ်မုၢ်နၢၤနၢၤ, မၤစၢၤအီၤ မုာ်မး ဒီပုၢ်ဝဲၢ်, မုာ်မး, မုာ်ဒီး, လၢသူမွဲန့ၣ် ပဒိၣ်ကျါမး, တၢ်ခါ, ပဒိၣ်ထူလဲၤလဲၤ, သူမွဲကျိဘၣ်, သူမွဲကျိဖဲအံၤ, တၢ်ဝါပာ်အံၤ, တၢ်ကိးဖဲသူမွဲကျိ, ဖးထံဖိနီၤ ဒီပုၢ်ဝဲၢ်, ဘျီဒီးပကလဲၤထုးအီၣ်ဘၣ်တကိးစၢ်ခဲကိး, ကဲဒီပုၢ်ဝဲၢ်နီၤ အဝဲဒီး ပကလဲၤတွံဘူးဒီးပစၢ်လီၤနီၤ ဝဲပာ်ပကဟဲက့ၤတွံလီၤ တၢ်ပာ်ပကလဲၤထီၣ်တွံ, ဘျီဒီး ယကမၤယတံၤခိးဖီမး, ဘျီဒီးအဝဲဒၣ်အခီၣ်မ့ၢ်ကွၢ်အီၤဒီးကယူၤမး, မ့ၢ်ဘၣ်ညၣ်လူၤအီၤဒီးကယူၤ, ဘျီဒီးပကတၢၢ်လီၤတဘီဒီးမ့ၢ်ဝံၤဘျီဒီးနီၤ, ဘျီဒီးညၣ်မ့ၢ်မၤတၢ်ပကကွံာ်ဒီးပှၤ, ဘၣ်မ့ၢ်ယတံၤယူၤမး ယတံၤန့ၣ် အဝဲမၤသးဝဲနီၢ်ဒိၣ်ကဲးဒံးဧါ မ့ၢ်တံၤယူၤတၢ်ချံဝဲနီၢ်ခိပၢ်, တံၤတၢ်ချံဘၣ်တံၤအိၣ်လၢအမဲရကၤတၢ်ချံဒိၣ် လဲၤလဲၤတၢ်ချံဒီးတံၤတဲဒၣ်ဖဲတၢ်ချံဘၣ်. ထံၣ်ဘၣ်ဒွဲၣ်ယၤ, အကျဲလၢသးတသူမဲာ်ကျိလဲၣ်, တိၢ်ဒီးမ့ၢ်နီၤ, တ့လၢလီၤဘၣ်မၤကွံာ်, မၤကွံာ်ဘၣ်ခဲကိးဘၣ်, ကါဒီးကလဲၤလဲၤနီၤ, မၤခးဘၣ်ဘၣ်န့ၣ်ပှၤဘိးဘိးတပှဲၤနီၤ, အဃိယမုၢ်ဂၤဒ်တံၤဒ်ကအီၣ်ဘၣ် ခိးကွၢ်ကွၢ်နီၤ, တဲလီၤတံၢ်သ့ဒံးဘၣ်နီၤ, ဘၣ်သွံထီၣ်တၢ်န့ၣ် ဒီပုၢ်ဒီဝဲၢ် နီၢ်အိၣ်လဲၣ်အထီနီၤ, အထီတဖုဒံးဘၣ်, ဖီခိၣ်ဖီလာ်သ့ၣ်တဖုဒံးဘၣ်, နာ်က့ မုာ်, မုာ်, မ့ၢ်တၢ်သးပှၢ်ဒီး တၢ်ချံနီၤ ဖိမိၢ်နီၤ, တၢ်ချံ, မ့ၢ်တၢ်ပှၢ်တၢ်တချံ, တၢ်ခါန့ၣ်ဒ်ဘီဟီ, တၢ်ထီၣ်ဖီပူၤလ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 ူၤ, မ့ၢ်ညါ, ပှၤလီၤဃးလၢဒ်ဘီဘၣ်, မ့မ့ၢ်ဒ်ဘီန့ၣ် နကွ့တဘၣ်န့ၣ်, မ့ၢ်ဧါ, ကွ့တဘၣ်ဘျီန့ၣ် ဒ်ထီၣ် ဒ်ဘီအနိဖျဲး, ပသွံထီၣ်ဒီး, နတုၤလၢန့ၣ်ဘျီဒီး လၢပှဲၤထီၣ်ပကဟဲက့ၤသွံလီၤကဒါဒီး, မ့ၢ်, ဝံၤလီၤမးပကထီ, အမ့ၢ်ကွၢ်ဟီဒ်ကယူၢ်, မ့ၢ်, ဘၣ်ယူၢ်, တၢ်ကျါဒီးတၢ်ကရၢကရိအါကဲး, သ့ၣ်လၣ်အါဝဲ အနီၢ်ဃုဘၣ်တၢ် သ့ၣ်အိၣ်ခံပၤလၢာ်လဲၣ်, သ့ၣ်ထူၣ်, အိၣ်ဒီးကိးယၤတဘိဒီး ပှၤပမ့ၢ်တၢ်ဒီးကိးယၤယူၤထံဝဲဒီး, ကွၢ်ဘၣ်တကိးနီၤ ဒီပုၢ်ဒီဝဲၢ်, ကွၢ်ဘၣ်တကိးညါ, မုာ်မး. ဟဲဒ်ဘၣ်ဟူးကံဒီး ဖဲတုၤလၢနမ့ၢ်ဖီတခဲကိးန့ၣ်နီၤ, မ့ၢ်, ဘၣ်ဟူးကံလီၤ, ထွံၣ်ဘၢဘၢကဘၣ်န့ၣ်အီၤလီၤ, ဘိဘိ, သ့ၣ်လၣ်လဲၤလဲၤဒီး, သ့ၣ်လၣ်ဒီး, နၢနၢ, နိၣ်တဖျၢၣ်ဒံး, အီတၢ်, တၢ်ပ့ၤနီၣ်လၢဖဲထူၣ်ဖျဲး အိၣ်ဒၣ်ဝဲ, လီၤ, ပ့ၤဂီၤယီၤလၢကလဲၤခဲခဲကိး, အထူၣ်ဖျဲးမုာ်ဘၣ် အထူၣ်ဖျဲး, လၢယကွၢ်ထီၣ်ကဲးပ့ၤဒီး, တၢ်ချံယၤကုဘၣ်, တၢ်ချံ, တၢ်ချံနီၢ်ကီၢ်ကၢ်, မ့ၢ်လၢတ့ဒီးတၢ်ချံအသး, ခဲကိးမ့ၢ်ကမၢဖီထီၣ်န့ၣ်ယၤမး, အဝဲကၢ်မ့ၢ်ကွၢ်အီၤဒ်အကဲကမၢ, ယကခိးယိာ်ကၢ်မး, မ့ၢ်, ကၢ်မ့ၢ်ကွၢ်န့ၣ်, နပၢ်ဟဲတၢ်ကံၢ်ပူၤမ့ၢ်ဧါ, လၢဝဲတီၢ်ကဟဲကတုၤလီၤ, ဖဲလီၤနီၤ, ဒီးထုးလီၤခီၣ်ကၢ်ကၢ်သ့ၣ်တဘၣ်ဟူးကံဘၣ်နီၤ, မ့ၢ် တၢ်မ့ၢ်ဘၣ်ဃဲသ့ၣ်လၣ်ခးနး, တုၤလီၤဒီးလၢဝဲပၢ်, ဖီလာ်အိၣ်, ဝါ, ယါစုန့ၣ်, အဘၣ်တၢ်ဘၣ်လံန့ၣ်ခုဘၣ်, လီၤတံၢ်ကျါ, ဘၣ်တဲကလီၤဝါလၢ်, နတဲကလီၤဝါဘၣ်တဟီမုၢ်နီၤ, ခဲအံၤဒုးညါစုတဘိလံနီၢ်ဃုပာ်တဲဒၣ်ဒီပုၢ်ဒီဝဲၢ် ဟီၣ်ကွၢ်ဘၣ်တကိးနီၤ ဒီပုၢ်ဒီဝဲၢ်, ဝဲဒုးထုးအီၣ်တၢ်တဝီညါ ကန့ၢ်အီၣ်ဘၣ်ညၣ်ဝဲဘိလဲၣ်နီၢ်ဃုဘၣ်နီၤ, ခဲခါအံၤဒုးန့ၢ်အီၣ်တဘိလံမ့ၢ်ဧါ, ခဲခါအံၤဒုးန့ၢ်အီၣ်ညၣ်စုတဘိလံနီၢ်ဃုပာ်တဲဝဲဒၣ်, ညၣ်စုန့ၣ်ကလီကိးယဲလဲၣ်ဃုဘၣ်, ကဲ ဒီပုၢ်ဒီဝဲၢ် ခီလၢပဂီၢ်ကၢ်မ့ၢ်ကၠီလိာ်သးမး, ကထုးထီၣ်ဘၣ်တကိးကၢ်နီၤ ဒီပုၢ်ဒီဝဲၢ်, မ့ၢ်, တခီကၢ်ကၠီလိာ်သးလံ ကၢ်ခိၣ်, ကၢ်မ့ၢ်ကွၢ်ဟီဒ်ယကခိး, ယိာ်ခဲထူၣ်ဖျဲးမး, မ့ၢ်, ညၣ်လူမ့ၢ်ဘၣ်ဟီဒ်ယခိးယိာ်, မ့ၢ်. ကဲ ဒီပုၢ်ဝဲၢ်နီၤ ခါခါဒီးပကဖီထီၣ်ကဒါကၢ်လီၤနီၤ ပသူခိၣ်ဝံၤလံ ကမ့ၢ်တံၤထုးထီၣ်နီၤ အဝဲဒီးဘျီဒီးအိၣ်ထီၣ်က့ၤလၢအမ့ၢ်ကွၢ်အီၤဒံးကခိးဃဲထူၣ်ဖျဲးမး မ့ၢ်ဘၣ်ညၣ်ဟီဒံးကခိးလိၤမး. မ့ၢ်. အဝဲအကွၢ်လဲၣ် အမ့ၢ်ကွၢ်ဒီးတဲန့ၣ် ဘၣ်ပၢ်တပှဲၤ ဘၣ်လၢထံကျိပူၤလီၤဒီး ညၣ်ဟီ ညၣ်မ့ၢ်အီၤ ထံလၢ်လီၤ အခီၣ်ထီယဲၢ် အခီၣ်ထီ တံၤထုးအီၣ်ကၢ်လံ ဒီပုၢ်ဝဲၢ် ကိးခွါဘၣ်တကိးနီၤ ပကန့ၢ်အီၣ်ဘၣ်ညၣ်ပှဲၤဘိလဲၣ်နီၤ. ဘၣ်တဘိ မ့မ့ၢ်သ့လၣ်ဒီးလီၤတ့ကျါ သ့လၣ်ဒီး ညၣ်သ့လၣ် ညၣ်သ့လၣ် ညၣ်သ့လၣ်မ့ၢ်အဝဲညၣ်သ့လၣ် ဘၣ်တဘိခံဘိ တဲထံမ့ၢ်အိၣ်ဒီးညၣ်အိၣ်လီၤ ညၣ်အိၣ်ဝဲ လူန့ၢ်တဘိယၤ လူန့ၢ်ဖးန့ၣ် ဟူလံ ကိးလဲၣ် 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 ယၤလၢကမိၢ် ကခိၣ်ရိၣ်ဟူးဒီးခါဒံးဧါ လီၤတ့ကျါလီၤ ညၣ်အမံဘၣ်န့ၣ် ဘၣ်ထုးထီၣ်ကယီကယီလီၤ နကွဲးနမၤစီၤပၤမံဒိၣ်ဝဲထူၣ်ဖျဲးလံ ဘၣ်တဘိလံ ဖဲလဲၣ်ဃုဘၣ် လံ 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 ချီးကနၣ်ဖံး သံလံညၣ်ဝဲ န့ၣ် မၤတၢ်လၢဘိဖးဒိၣ်လၢတၢ်ဘိ ဒီပုၢ်ဝဲၢ်နီၤ ညၣ်ပျ့ၤနီၤ ညၣ်ပျ့ၤတဘိလံနီၤ တ့နီၤ အီၣ်ဘၣ်လံ အီၣ်ဘၣ်လံ ညၣ်ပျ့ၤဘိအဂီၢ်ဒိၣ်အါဘၣ်နီၤ ဃုဘၣ်နီၤ အနီၢ်ဒိၣ်အါဘၣ်တၢ်ဘိဒီး အနီၢ်ဒိၣ်လၢတၢ်ခၢၣ်သး အိၣ်ဒံး အိၣ်ဒံး အနီၢ်ဒိၣ်န့ၣ် အဖိမံဘၣ်လီၤ အမိၢ်ပှၢ်ဘၣ် ဘၣ် ဘၣ် ဘၣ်လီၤ ဘၣ်လီၤတ့ ဘၣ်လီၤတ့နီၤ ဃုဘၣ်နီၤ ဘၣ်လီၤတ့ကျါ ဖိဒီးမိၢ်ပှၢ်ကဘၣ်အိၣ် ညၣ်လူၤဘၣ်ဒီး ယဲန့ၣ်ပှၤတကူခါလဲၣ်လဲၣ် တၢ်မဆီမဆ့ၣ်လဲၣ်လဲၣ်လဲၣ် အအိၣ်ပူၤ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 လီၤ ဘၣ်လံတဘိယဲဒၣ်အံၤ ညၣ်တဘိညၣ်မနုၤညၣ်ဘၣ် ညၣ်ဝါဖိဘၣ် ညၣ်ဝါမဲာ်လီၤ ဘၣ်ဒီးတဘိဒီးလံ တဘိဒီး ဟဲလီၤဘၣ် ညၣ်ညၣ်အံၤ မ့ၢ်ညၣ်တဘိဒီးလံ ဒီပုၢ်ဝဲၢ် ညၣ်ဒ်လဲၣ်တံၢ် ညၣ်ခါန့ၣ်ကိးမံၤတဘၣ် ညၣ်ဝါမဲာ်မုာ်လၢၤဝဲ အမ့ၢ်ဝါန့ၣ် ယၤ အညၣ်ကီၢ်လဲၢ်ဖိ အဘုတၢ်အီၤ အဘုတၢ်မ့ၢ်ဘၣ်ယၤ တဟဲလၢၤ ယၤ အဘုတၢ်ဝဲအံၤ တၢ်လၢ တၢ်လၢတၢ်တၢ်ဖိဒီး အဝဲဒၣ် ဆွဲအီၣ်ညၣ်လဲၣ်လံ အအံၤဘျီတကနဲၣ် ဆွဲလီၤမၤရၤလံ ဒါလီၤ မ့ၢ်မီၤထွံဒံးမ့ၢ်ဘိလံညါမ့ၢ် ညၣ်အိၣ်ဝဲလၢတဘၣ်တၢ်ယဲဘၣ်နီၤ နဘၣ်ကဲဒၣ် ညၣ်မီၤထံမ့ၢ်လၢနပကိးန့ၣ် မီၤထံဖိ ပကိး တၢ်န့ၣ်ဃီ ညၣ်နူညၣ်ပျ့ၤန့ၣ် အကံဒီးဒီဒူၣ်ဒံး အခီပညီသ့လီၤဘၣ်သ့လၣ်အါနီၤ အိ အက့ၤသ့လၣ်အါကဘၣ် အဝဲဝါလီၤအိၣ်လၢသ့လၣ်ဖးလၢ် ကမၤအိၣ်ကဲနီၤ အိ အိ တၢ်ယူၤဘၣ်ဒီး ယူၤဝဲ နမၤဒီးခီန့ၣ် နဟးဆါလီၤအံၣ်ထီၣ် လီၤအံၣ်ထီၣ် လီၤအံၣ်ထီၣ် ယံာ်ဘျီဝဲ တၢ်လီၤမုၢ်ခုမုၢ်ခုထီၣ်လီၤဘၣ်လီၤ ဘၣ်တဲလီၤဒီးဘျါလီၤဘၣ်ဒီး တဲန့ၣ်လီၤ တဲလီၤ အိၣ်ဒီးပီၤလၢ်လီၤ ဝါသ့ဘၣ် တဲဝဲနၤတၢ်ကူၣ်လၢခံညီဂၤက့ၤလီၤ ညၣ်န့ၣ် အိၣ်လၢန့ၣ်မ့ၢ်ဧါ နဒီးလီၤပှီၤကကဝံၤဘျီန့ၣ် နမၤဒီးမံအိၣ်ပီၤလိန့ၣ် ဘံအီၤလၢဖိလၢနဘံအီၤန့ၣ် မၤတၢ်ဘ့ၣ်တပျံၤလီၤမး ညၣ်ပျ့ၤဘ့ၣ်တထံၣ်ဝဲ န့ၣ်ဒီးညၣ်ပျ့ၤဂီၢ်ဒိၣ်တဘ့ၣ်လံ ညၣ်ပျ့ၤ ညၣ်ပဲ ညၣ်ပဲ ညၣ်ပဲဘၣ် အိၣ်ညၣ်ပဲ ညၣ်ပဲ န့ၣ်ဒီးညၣ်ပဲတဘိလံနီၢ်ကဘၣ်နီၤ ဒီပုၢ်ဒီဝဲၢ်နီၤ ညၣ်ပဲ ညၣ်ပဲ လီၤတံၢ်ကျါ ညၣ်ပျ့ၤလီၤ ညၣ်ပဲန့ၣ် ကီၤလၤဝါပှၤယလဲၣ် ဘၣ်ကးတံၢ် သ့ၣ်ညါလၢၤဘၣ် ညၣ်ကျါအတိၢ်ဝဲလၢန့ၣ် ညၣ်ပဲ ညၣ်ပဲ ဘၣ်ညၣ်ပဲတဘိလံယၤ ဘၣ်ညၣ်ပဲတဘိလံ ညၣ်ထြၢၣ်လီၤမးဘိ ဘိ လဲၣ်ကွၢ်စ့ၢ်ကီးဒ်ညၣ်ထြၢၣ်လီၤ ညၣ်ထြၢၣ်ကန့ၣ် ညၣ်ထြၢၣ်မ့ၢ်ဘၣ် အိၣ်ဘၣ်တဆှၢၣ်လဲၣ်မိၢ် ဖးပိၢ်ဂၤခံဘ့ၣ်, အဟဲအီၣ်ယညၣ်ဘိလၢဒီး, ဆၢလိ, မ့ၢ်အကဘၣ်, မ့ၢ်ဝဲ, လၢန့ၣ်တဘ့ၣ်ဒံး အိၣ်လၢတဘ့ၣ်ဒံး, အိၣ်လၢတဘ့ၣ်ယံာ်ဖျါဝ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 ါ, ကသ့ၣ်ဒီးလီၤမီၢ်ကီးလီၤ, တဘ့ၣ်ညၣ်ပဲာ်ယလီၤ, ညၣ်ပျံၤ, ညၣ်ပျံၤလီၤ, ဖျါဝါဝါယံာ်ဒီး, ညၣ်ပျံၤဖိကျါ ညၣ်ပျံၤနီၢ်ဒိၣ်လၢတဘၣ်, ဘၣ်ဃဲအီၤလဲၣ် ဃဲကးဖီၣ်ဘိဘိဘိန့ၣ် ဃဲသံကျိၤသံကျိၤယံာ်ဘျီ, စးပနူး စးပနူး, ဘျီန့ၣ်ဘၣ်လီၤ, ညၣ်စုဂၤဒီး, ညၣ်စုဖိ, ညၣ်စုဖိ ညၣ်စုဖိ, ဘၣ်တပူၤအသးလၢအခီၣ်ထံးဒုး, တပူၤ ကမီၤဖးကိၢ်မးဘၣ်, ခုဘၣ်ဒၣ်ဝဲညါအံၤ တထံၣ်ညၣ်လူၢ်, ယူဒၣ်မးနီၤ, ညၣ်လူၢ်မုၢ်ကီးကဲလီၤကၢ်ဝဲဝဲညိပၢ်တဘိဒီး, ညၣ်ပျံၤဘိန့ၣ်, ညၣ်ပျံၤဘိန့ၣ် ဒုးမ့ၢ်ကွံတပှၢ်တဘၣ်, ထုးအီၣ်ကၢ်ဝံၤလံ ဒီပုၢ်ဒီဝဲၢ်, ဒီပုၢ်ဒီဝဲၢ် ညၣ်ပဲာ်ဒီးလံ, ညၣ်ပဲာ်ဘိန့ၣ် ကွၢ်က့ၤတၢ်ဒီး, ကဘံဘူဒီး, ပှၤလီၤထူလီၤစှၤသီကံပၢဂ့ၤန့ၣ်, ဖုဒၣ်နမၤဒၣ်ဝဲလီၤထူအီၤဒီးအီၣ်ဘၣ်ယဘၣ်, အီၣ်ဘၣ်ဘၣ်, ကညၣ်ပြဲးဘျီညၣ်တၢ်လီၤတဘၣ်လၢၤဒီး, မ့ၢ်ဒီး, အဲၣ်ဒိးလၢညၣ်အါဒီး ကမ့ၢ်သီဒုးညၣ်တၢ်အါဘၣ်န့ၣ် သ့ၣ်နကွီၤမ့ၢ်ချုးဒုး အါတက့ၢ်လၢကဲထီၣ်ယလီၤ, ညၣ်ယၤ သ့ၣ်လၣ်ယၤ, ညၣ်သ့ၣ်လၣ်, ညၣ်ဒီးသ့ၣ်လၣ်ပှဲၤသီ, ပှဲၤသီဘၣ်, သ့ၣ်လၣ်ကအါစဲး လၢဝဲခီၣ်ဒီး မုၢ်ကီၢ်ဘၣ်သ့ၣ်အိၣ်တီဘိဘိဒီး ပိာ်မုၣ်တၢ်ခဲလၢာ်ခဲပှဲၤလၢၤဝဲ, ဘၣ်မုၢ်လၢခါတ့ၢ်ဘိမုၢ်, ဘၣ်ဒံးဘိဒံး အၢၣ်လီၤတံၢ်, လီၤဘၣ်, မ့ၢ်အီၣ်ဘၣ်ညၣ်န့ၣ်ကဲလီၤ, ဘၣ်တဘိတညါ, ကဲလီၤ, ဘၣ်စးန့ၣ်, ညၣ်ပျံၤဝဲကလီၤတဲလီၤ, နီၢ်ခုပၢ်, လၢအီၣ်န့ၣ်မးသ့ၣ်လၣ်ဘၣ်အါဒံး, ဘၣ်ညၣ်သီဘိလီၤမး, သီဘိလွံၢ်ဘိ, က့ၤကွၢ်ဘၣ်တကိးညၣ်ဝဲနီၤဝဲန့ၣ် ညၣ်နၢနၢနၤ, ဘၣ်ညၣ်လီၤလၢသ့ၣ်ခံန့ၣ် နဃ့ဘၣ်ညီ, လီၤတၢ်လီၤအံၤ, ဘၣ်တကိးပညၣ်နီၤ ဒီပုၢ်ဒီဝဲၢ်, ဝဲဒုး, အလၢသ့ၣ်လၣ်လီၤ ညၣ်လီၤစှၤ, ဘျဲဘျဲအံၤလီၤ အဂၤယၤကိညၣ်ကဲး, တဂၤဒုးကဝံၤ, ကွၢ်ဘၣ်တကိးညၣ်ဒီပုၢ်ဒီဝဲၢ်, ဟဲဒၣ်တုၤဖဲလီၤပဂီၢ်အိၣ်တုၤအံၤဒီး, ခွါလံ, ဒီပုၢ်ဝဲၢ်ဧၢ, အိၣ်လၢအမဲရကၤမ့ၢ်ဟဲက့ၤကွၢ်နီၤ, ဘျါတုၤဧါ, တုၤဧါ, နတၢ်န့ၣ်ညၣ်မ့ၢ်အိၣ်လၢတၢ်ပၢၤခီၣ်ဒီး ကွၢ်တတုၤလၢၤဘၣ်, အိၣ်လၢအမဲရကၤဒီး မ့ၢ်ဟဲက့ၤဘၣ်ထီၣ်သ့ၣ်ဘၣ်ယိၤထံနီၤဒီး နီၢ်ခုပၢ်ဒီး, နီၢ်ခုပၢ်ဧၢ, ညၣ်ဘၣ်ပှဲၤဘိလဲၣ်နီၤ, ညၣ်န့ၣ်, ညၣ်ဘၣ်ပှဲၤဘိလဲၣ်န့ၣ် မိၣ်သးသ့ၣ်ညါအီၤကီးနီၤ, အဝဲဒၣ်နီၤ, သၢဘိလီၤမး, သၢဘိကးဝဲလဲၣ်, တဘိခံဘိသၢဘိလွံၢ်ဘိယဲၢ်ဘိနီၤ, ယဲၢ်ဘိ, ဃုဘိ, ထံဃုဘိန့ၣ်, နွံဘိ, နွံဘိ, အိၣ်တဘိလီၤတၢ်ဖဲ အံၤ, နွံဘိဘၣ်ဒီး, နွံဘိ, ဘိတထံၣ်ဘၣ်ဒီး, ညၣ်ပဲာ်လီၤမ့ၢ်န့ၢ်ဘၣ်, ဘိခံဘိလံနီၤ, ညၣ်ကီၢ်လဲၢ်လီၤတဲာ်လံ, ညၣ်ကီၢ်လဲၢ်ဘၣ်ညၣ်ပျံၤ, အညၣ်ပျံၤအီၤဃုဘၣ်, ညၣ်ပျံၤလီၤတဲာ်လံဒီးဝဲ တဲသးတဲသးဘၣ်ပာ်လၢပတၢ်ဒူပူၤလီၤ, တံၤလီၤဘၣ်အလၢာ်လံ, ဘၣ်အၢဒၣ်အိၣ်မး အိၣ်လၢနတယုၢ်ဝဲထံနီတဘျီဒီး, တဲနၤလၢအဂ့ၤမ့ၢ် အဂ့ၤ, ပာ်လီၤဖဲနီၤ, မ့ၢ်ယဲ, ညၣ်ပျံၤတဘိ, ဘ့ၣ်ဒံးနီၤဒီးဝဲ, အဂၤယကဒ်သ့လၢဖျိးချ့နီၤ မ့မ့ၢ်ညၣ်ပဲာ်ဘိဒီး ကွၢ်ဂ့ၤကနၤနီၤ ဃုဘၣ်နီၤ, အဝဲဒၣ်တံၤလီၤလံကဘျီ ကဲလီၤဒီးတဝီလီၤဒီး နကွၢ်က့ၤလီၤမီၤတၢ်လၢလၢအတ့ၢ်, ဘၣ်လဲၣ်ကၢလီၤအံၤလၢလၢကါ, ဘၣ်ကၢလီၤဆိလီၤလီၤလဲၣ်, ကၢလီၤဆိလီၤလီၤလီၤ, ယမုၢ်ဂၤ, ကၢလီၤဆိတပျၢ်ဝံၤမး စးထီၣ်လၢသ့ၣ်ညါလီၤသးကဲထီၣ်ပှၤကညီအံၤ ဖီၣ်ဘၣ်စၢ်နီတဘျီ, ဖီၣ်ဘၣ်ခါတဘျီ, နီတသးလိၤဖီၣ်ဘၣ်စၢ်ဘၣ်, အအီၣ်ဒုးအီၣ်လိၤဘၣ်, အီၣ်ဒုးဂၤလၢအဘျုးလီၢ်လဲၣ်လဲၣ်ဒီး အဝဲအံၤ ပှၤမ့ၢ်တဘၣ်အၢဘၣ်သ့ၣ် ယဘၣ်အၢလီၤ, စးတခိၣ်ဘံဘူလီၤတုၤလၢလါပူၤလီၤ. ကဲ ဒီပုၢ်ဒီဝဲၢ် ပကဃဲဆိပစၢ်ဒံးနီၤ, မ့ၢ် ဆိသ့လၢ် ပန့ၢ်ညၣ်ပှဲၤဘိဝဲဘိနီၤ, မ့ၢ်ထံနွံဘိနီၤ, ကိးအလၢဃဲဝံၤအိၣ်အါထီၣ်ဒံးဧါ, ဘၣ်သ့ၣ်သ့ၣ်ဖိဖးထီၣ်န့ၣ်ဒံးလၢ ကဲ ဒီပုၢ်ဝဲၢ်နီၤ ကကါပဃဲညါဝံၤလံနီၤ, တံၤထီၣ်ဒီးသ့ခံဒီးလံ ဒီပုၢ်ဝဲၢ်, တံၤနီၢ်ဒိၣ်ဒီးတံၤဘၣ်ထီၣ်သ့ခံဝဲဘၣ်နီၤ, ကၢ်ရဲၣ် ကၢ်ရဲၣ်စ့မး ဒီပုၢ်ဝဲၢ်, ခီထီၣ် ဝဲတရီ ခီဖုၣ်ကီး, ခီထီၣ်နီၤတံၤနီၤ, ဒ်တံၤခီထီၣ်န့ၣ် လဲၤပူၤလီၤ, ဒ်ထီၣ်ကွဲးလီၤလံ, တၢ်ဘျုး, ဃဲကၢ်ဝံၤလံ, ကဲ ဒီပုၢ်ဝဲၢ်နီၤ ပန့ၢ်ညါနီၤအံၤ, တပူၤညါက့နီၤ, ညါတဘိဒီးနကွၢ်ဂ့ၤမးနီၤ, တၢ်တဘိဒီးဘၣ်ဒီး, တၢ်တဘိဒီးကွၢ်ဂ့ၤ, ယမုၢ်ဂၤဘၣ်အီၣ်တၢ်တဂၤလီၤမး, ကွၢ်ဂ့ၤပျံၤ, တၢ်တဘိ, တၢ်တဘိ ညါတဘိကဲမုၢ်ဂၤဘၣ်အီၣ်တၢ်နီၤ, ကဲဒ်သိးညါပျံၤန့ၣ် ဃ့အါဒံးနီၤ ဃုမးနီၤ, တၢ်ဘိကဲညါပဲာ်နီၤ ဒီပုၢ်ဝဲၢ်နီၤ, ပန့ၢ်ညါဒီးတဘျုးဘိညါကဲနီၤ, ဃိးဘိနီၤ, ဃိးဘိညါ, တၢ်တဘိကွၢ်ကၠိဖိလီၤ ဆွဲအီၣ်ဝဲလၢဒီး ဒီပုၢ်ဝဲၢ်, ဆွဲလၢအီၣ်တၢ်တ့မး, ကွၢ်နီၤ ဒီပုၢ်ဝဲၢ်နီၤ, ညါတဘျုးဘိညါကဲနီၤ, ကဲ, ဖၢလီၤဝဲဘိမး ဃုမး, မၤအိၣ်ဘိဒံး, အိၣ်နီတဘိလၢၤဝဲလဲၣ်, လဲၣ်လဲၣ်လဲၣ်, ခွံဘိမ့ၢ်န့ၣ်နီၤ, ခွံဘိညါနီၤ, ခွံဘိညါကဲ ဒီပုၢ်ဝဲၢ် တဝီခွံဘိညါနီၤ, တၢ်ဘိယမုၢ်ဂၤ, တၢ်တဘိ, နီၢ်ခုမိၢ်, တၢ်တဘိယတ့တၢ်လီၤယၤ, တဘၣ်ထီၣ်သ့ဘၣ်န့ၣ်, ဖါတံၢ်ကမၤနၤလၢအသီတမံၤ, ဘၣ်ထီၣ်သ့လၢၤဘၣ်, တံၢ်ကမၤန့ၣ်ဒီးယၤလၢသီတကွဲးနီၤ, ယမုၢ်ဂၤတဲဒၣ်ဃဲဘၣ်စးတၢတၢတဘီလီၤ, ယမုၢ်ဂၤဃဲဘၣ်စးတၢတၢတဘီလီၤဒီး, ယတ့တဲယၤလဲၣ်တ့, ဃဲဘၣ်စးနာ်က့သ့ၣ် တဃဲဘၣ်လၢသ့လၢအါယၤနီတဘျီဘၣ်, သ့လၢအါယၤဃဲနီတဘျီ, ဆိသးဝဲဃဲဘၣ်စးဘျဲလံမးယၤန့ၣ်, တဝဲညါဘၣ်မၤလၢတၢ်ကူၣ်မး ဘၣ်ဘျးလီၤယၤလဲၣ်, ကန့ၣ်နီၤတ့နီၤ, ဘၣ်ဘၣ်လီၤမး ကဲဒီပုၢ်ဝဲၢ်နီၤ, မ့ၢ်ကလဲၤကၢၢ်လီၤဒီးတဝီဒီးနီၤ, ကလဲၤကၢၢ်လီၤ, လီၢ်လီၢ် ကမူလၢထံဘူ, ပကလဲၤကၢၢ်လီၤကွၢ်လၢထံဘူပာ်နီၤ ဒီပုၢ်ဝဲၢ်နီၤ, ပကလဲၤကၢၢ်လီၤကွၢ်လၢထံဘူပာ်တဝီဒီး တမ့ၢ်န့ၢ်သ့ၣ်လၢအါစှၤဒီး ပတဲလီၤတ့တ့ဒံးဘၣ်, မ့မ့ၢ်လၢတၢ်ခါဒီး ညၣ်မ့ၢ်မီၤတၢ်တဘိလီၤ ယကစၢၢ်ဒီပုၢ်ဝဲၢ်, မ့ၢ်န့ၣ်သ့ၣ်ကဲဒ်သိး, ဆိကမိၣ်ဒီးခံဝီဒီးကဘၣ်တအီၣ်နီၤ, တံကျါလဲၣ်နီၤ, တံကျါ, ဒီပုၢ်ဝဲၢ်, ယကလဲၤကၢၢ်လီၤဆိကၢ်န့ၣ်နီၤ, ဘၣ်ဒီးမုၢ်ဂၤဖီမ့ၢ်လံ ခဲခါဒီး, အဝဲဒီးမ့ၢ်ဟဲဒီး ဘၣ်ဖီမ့ၢ်နီၤ, ဘၣ်ဖီမ့ၢ်က့ၤ ဘၣ်ထီၣ်သ့ၣ်ယဲ, လီၤတံၢ်ကျါနီၤဃုဘၣ်, လီၤတံၢ်ကျါလီၤ, မ့ၢ်ဝဲဒၣ်ဒီး မ့ၢ်ဟဲဒီးဘၣ်န့ၣ်လီၤနီၤ, ဘၣ်ကွၢ်လၢယၤ, ကွၢ်တၢ်လၢယၤ, ထံဆါလီၤဝဲန့ၣ်, ထူပျၢ်န့ၣ်, ဘၣ်ထီၣ်လီၤအံၤ, ပူၤဘၣ်ဒီးဟီဒီး, တံၢ်ကျါဒီး, ကဲဒီပုၢ်, ဃုပာ်ကကၢၢ်လီၤဒီးကၢ်တဝီဒီးလီၤ, ကဲဒီပုၢ်ဝဲၢ် ကပျၢ်ဒီးတဝီဒီးလီၤနီၤ, မ့ၢ် ပျၢ်လီၤဖဲတၢ်တလိၣ်အံၤလီၤ, တၢ်တဝီအံၤဒ်လၢထံဘူတပၤနီၤ ဒီပုၢ်ဝဲၢ်, ဘၣ်လီၤ, ပျၢ်လီၤလၢထံဘူတပၤမး, ပျၢ်လီၤလၢဂ့ၢ်ထံခိၣ်ချၢလီၤမး, နာ်က့ဂ့ၢ်ထံခိၣ်ချၢန့ၣ် ညၣ်ပျံၤဘိန့ၣ် ထီၣ်မီၢ်တခါဒီးလံ, ထီၣ်မီၢ်ဆိဒၣ်ဝဲယကကွံာ်ဒီးပှၤခဲကီး, ယဆိကမိၣ်ယပျၢ်လီၤစှၤတၢ်ဝီညါဘျီ ညၣ်ပျံၤမ့ၢ်ထီၣ်မီၢ်န့ၣ် ယကဟုးဒီးပှၤလီၤ ယကယူၤဖီၣ်မးဒီး, မ့ၢ်, ဒီးအကဲ နမၤလီၤလၢဂ့ၢ်ထံလိၣ်အချၢန့ၣ်, လၢပဟီယကမၤ, လၢပဟီ ဘၣ်မၤကန့ၣ်, မၤကန့ၣ်ဘၣ်ဘျီနတွံသ့ဘၣ်, တၢ်အံၤဖိကဲမး ညၣ်ကအိၣ်ဝဲတဘိခံဘိကယၤ, ကွၢ်ဖဲကအိၣ်န့ၣ်, ဘျီလၢပဟီညၣ်မ့ၢ်မီၤတၢ်ဟီဒီး ယကကွံာ်ဒီးပှၤမး, ကကွံာ်ဒီးပှၤလီၤ ယကယူၤဖီၣ်မး, တၢ်မ့ၢ်ချံနာ်က့သ့ၣ်တလိၣ်ဘၣ်, တၢ်ပာ်ယၤအိၣ်ဖုဖုဒဲးနီၤ ဃုဘၣ်နီၤ, ဖုဖုလီၤအံၤလီၤ, မ့ၢ်သ့ၣ်လၢကအါယၤသ့ၣ်မး, သ့ၣ်လၢန့ၣ်လီၤတံၢ်နီၤ, ဟဲတွံၢ်ဘၣ်နီတဝီဘၣ် ဃုပာ်ဧၢ, တွံၢ်လီၤခါလီၤလီၤဧါ, တွံၢ်လီၤဘၣ်နီတဘျီဘၣ်န့ၣ် သ့ၣ်လၢန့ၣ်လီၤတံၢ်တဲနၤ, မ့ၢ်သ့ၣ်လၢန့ၣ် ဘၣ်လိၣ်ကိၢ်ဘၣ် လီၤတံၢ်ကျါ, ဘၣ်မုၢ်ဂၤဒံးတံၢ်ယၤလိၣ်ဘၣ်, မုၢ်ဂၤနံၤဒီးလံ နတဲသ့ၣ်လၢလီၤတံၢ်ကျါန့ၣ်, မုၢ်ဂၤဒံးတံၢ်, နဘၣ်တဲလၢညၣ်န့ၣ်လီၤတံၢ်ကျါဟီဒီး ပှၤမ့ၢ်ညၣ်ဒီးတဲလီၤတံၢ်တသ့မး နတၢ်တပာ်ဒီးအံၤမး, မ့မ့ၢ်သ့ၣ်လၢလီၤတံၢ်လီၤ ဒီပုၢ်ဝဲၢ်ဧၢ, လိၣ်ဘၣ် ဒီပုၢ်ဝဲၢ်, အအံၣ်အဘူးနီၤ, အအံၣ်အဘူး, ဃုဘၣ်တကိးမုာ်မး, ဒီးမုၢ်ဂၤဒီးတံၢ်မုာ်မး, တံၢ်တဲဝဲဃဲဘၣ်, စးဒ်ဃဲဘၣ်မး ဃဲဘၣ်ညၣ်မး လၢသ့ၣ်လၢအါယၤဒီးဃဲဘၣ်နီတဘျီဘၣ်မး, မုၢ်ဂၤတဲဝဲ, မ့မ့ၢ်လၢမုၢ်ဂၤန့ၣ် ဃဲဘၣ်အီၣ်ညၣ် ဃဲအီၣ်ဘၣ်စးတၢ်တၢ်ဘျီလီၤ. တၢ်လီၤဒီးစးလံ ခံဝီတဝီနီၤ ဒီပုၢ်ဒီဝဲၢ်, ခံဝီတဝီ, ပကမၤလၢခံဘိ, တ့တလဲၤတယၤ လၢဂ့ၢ်ထံခိၣ်နီၣ်န့ၣ် နမ့ၢ်ဝီၤတ့န့ၣ် နကီဝါညၣ်န့ၣ်ပူၤ. မ့ၢ်ဧါ. ညၣ်အိၣ်ဂ့ၢ်ထံကဆိး. ကဲ ဒီပုၢ်ဝဲၢ် ကၢ်လီၤဆိကၢ်ထံနီၤ. မ့ၢ်. ကၢ်လီၤမ့ၢ်ဝံၤမး ပက ထုးထီၣ်ဘၣ်တကိးဒီးနီၤ. မ့ၢ်. မ့ၢ်. က့ၤတွံလီၤကၢ်လံ ဃါဃါ. မ့ၢ်ဧါ. အဘၣ်ကွၢ်အီၤတံၢ်. အိၣ်လၢသ့ၣ်ဒံး, အလီၤဘျၢလၢကပ့ၤဘၣ်လီၤ. ညၣ်ဒုးလီၤခုဘၣ်, ညၣ်ပျ့ၤ, ဃဲယၤ. သ့ၣ်ဂ့ၢ်, သ့ၣ်ဒံးသ့ၣ်ဂံၢ်လၢာ်လဲၣ်လီၤ. သ့ၣ်ဒံးသ့ၣ်ဂံၢ်လၢာ်လဲၣ်. မ့ၢ်, ဟဲဘၣ်တဘိလံ, ညၣ်ပျ့ၤတဘိလံ ဒီပုၢ်ဝဲၢ်, ညၣ်ပျ့ၤ. ညၣ်ဝါ, မုၢ်ဆဲးလီၤဒ်တကြ့ၢ်မး. ဝါဒ်သိးယၤန့ၣ်, ဝါဒ်သိးအတံၤဒီးဖိဒိၣ်လၢ်ဒီး, မုၢ်ဆဲးလီၤဘျီတကြ့ၢ်. တၢ်သူဝဲကၢ်အံၤ တၢ်ယီၤကၢ်အံၤလီၤ. ကမ့ၢ်ဆူၣ်နီၤ, မ့ၢ်ခံဘိလံ ဒီပုၢ်ဝဲၢ်, ခံဘိတဘိဒီးအဂီၢ်ဒိၣ်စဲး. တကဲ, မုၢ်ရၣ်, ဘၣ်ယိၣ်လၢနၣ်ရံၣ်ကဘၣ်ကဘၣ်က့ၤဒီးကဘၣ်ယိၣ်ဧါ, ယလၢကပသးလၢပှၤခီယၤ, က့ၤမူသ့ၣ်ဘၣ်က့ၤလီၤ. တ့နီၣ်လီၤသးလီၤ, တ့နီၣ်. အနက အိၣ်မ့ၢ်န့ၣ် ဘၣ်အိၣ်ဒံးဒီဒူၣ်ဒံး, နအိၣ်န့ၣ်ကဘၣ်လၢနဃ့ခွဲးတန့ၢ်, မ့ၢ်ဘၣ်က့ၤလီၤဘၣ်က့ၤ, က့ၤမူဒံးလီၤမးဝဲတဲဒၣ်, က့ၤမူဒံးလီၤတလိၣ်ဒီကတၢၢ်လီၤ, ဖိဒိၣ်တၢ်န့ၣ်ဘျးလၢန့ၣ်ဟီ, ဘျးလၢန့ၣ်, အံၤ, ဘျးအါ, ဘျးအါ, သ့ၣ်ဂံၢ်အါ, အိၣ်ဆၢတ့ဒီး, သ့ၣ်ဂံၢ်အါ, ဝဲဘၣ်ဘိ, ဘၣ်လံဧါ, အဝဲဃုမူကီး, ယယိဒၣ်ဒီး, နယိဒၣ်, ယယိဟိယၤအံၤဒီး, ဝဲကွၢ်ဒီးလၢ, လၢဖးဒိၣ်, တဲဘၣ်ယယိဟိအီၤ, န့ၣ်, ထူၣ်ဖျဲးလံ, ထူၣ်ဖျဲးလံ, ဘၣ်တဘိဝဲ, ဘၣ်, ဘၣ်တဘိ, လၢန့ၣ်ဒၣ်, ဖီန့ၣ်ဆိ, ဖီန့ၣ်, ဖီန့ၣ်ဒီးခုဘၣ်, အကထူၣ်ဖျဲးဒီး, အဃိဒ်နီၤ, ဝံၤဒီး, လဲၤဒၣ်ဝါတလီၤ, ဝါဒ်သိးတံၤတယၤလီၤ, အဝဲနကွဲးလီၤဘၣ်ညီကဲမးအိၣ်တၢ်န့ၣ်, မ့ၢ်နဃ့ဘၣ်ညီဘၣ်တၢ်, နကမၤလၢသ့ၣ်ခံဝၣ်ခံဂီၤ နကွဲးလီၤဘၣ်ကီဒံး, သၢဘိလံ ဒီပုၢ်ဝဲၢ်, သၢဘိလံကဲနီၤ, မုၢ်ကီၢ်တဝီန့ၣ် နွံဘိဒံးဧါ, ဘိ 10 လံ, မုၢ်ကီၢ်တဝီန့ၣ် ခွံဘိညါတံၢ်, ခွံဘိဧါ, မ့ၢ်, ခွံဘိ, 12 ဘိလံ, 12 ဘိယၤသၢဘိလံ. ဝဲ, ညၣ်လူ, အိၣ်လီၤ, အိၣ်လၢတၢ်ချၢဟီဒီး, အအိၣ်လၢကပ့ၤလၢ်, အအိၣ်လၢတၢ်ချၢအီၤ, အိၣ်လၢကဆိး, အိၣ်လၢကဆိး, နီၢ်ခုပၢ်နတဖီန့ၣ်လီၤ, နမ့ၢ်ယီၢ်လီၤ နဘၣ်ယီၢ်လီၤ လၢခီၣ်ဘိဘိလီၤမး, ဘၣ်ခါတယၤယီၤညၣ် တွံလီၤဝံၤတပၤလံ ဒီပုၢ်ဝဲၢ်, ကဟံးထီၣ်န့ၢ်လၢ ဝဲပာ်ဘျီခါက့ၤတွံထီၣ်ကဒါနီၤ, ကဲ ဒီပုၢ်ဝဲၢ် ခဲခါဒီး ခုအီၣ်စၢ်ခံဝီတဝီလံနီၤ, ကတၢၢ်ထီၣ်လံ, မ့မ့ၢ်သ့ၣ်လၣ်ဒုးလီၤတံၢ်ကျါ, ပှၤအံၤတံၢ်လီၤတံၢ်ကျါန့ၣ် တံၢ်အီၤလၢထံမုၢ်, အီၤထံမုၢ်မး, ဘၣ်ကွၢ်ဒီးလံ ဘၣ်ဒီး, ကွၢ်ဒီးလံ, ကွၢ်လံဧါ, အကွၢ်ဖဲလဲၣ်ယၤဘၣ်တဘၣ်ဘၣ်, လၢတတီၤ, ညၣ်ကတဲမ့ၢ်မတၤဒုးဖးဒိၣ်ဟဲဖုလီၤလၢထံကျါ, ညၣ်မဲာ်တကးဘၣ်, ညၣ်ကလၤဟးစံၣ်လီၤဒၣ်, လၢတီၤဘၣ်ဒီး, လၢန့ၣ်ဂ့ၤ ယတ့လီၤဘှံးလဲၣ်, နီၢ်ဒိၣ်တပညၣ်က့ၤ, ညၣ်ဒီးတဘၣ်လီၤဘိဒံး, လၢအကဲ သ့ၣ်ဂံၢ်အါဟီနီၢ်ကဘၣ်နီၤ, ဘၣ်ကွၢ်ဆူၣ်မးဒီး, သ့ၣ်ဂံၢ်အါသ့ၣ်ဒီး, တၢ်လိၣ်န့ၣ် ဒီးက့ၤဘိးလ့န့ၣ်တီၤဒီး ဘၣ်ဒၣ်ဝဲဒီးညၣ်ဘ့ၣ်န့ၣ်မ့ၢ် ညၣ်မူကီးမ့ၢ်ဖဲန့ၣ်တဘ့ၣ်ဒီး, ဘိးသ့ၣ်ဂံၢ်ဘိး, သ့ၣ်ဂံၢ်လဲၤလဲၤနီၤတံၤနီၤ, သ့ၣ်ဂံၢ်လဲၤလဲၤ, သ့ၣ်ဂံၢ်လဲၤဟဲလီၤယံာ်လံ, ဘၣ်ယိၤလၢသ့ၣ်ဂံၢ်လီၤ, ထူလ့ၣ်ညါဒီးနီၤ ဒီးနဘိးကၢ်ဖုၣ်လီၤတပူၤမး, ယမုၢ်ဂၤတဲဒီးပဝဲမ့ၢ်ကၢလီၤလၢစၢၤဖျၢၣ်ဒီး, ဒီးတံၢ်ကျး, ဘၣ်ကွၢ်လီၤလံ, ကဘၣ်တတုၤဒံးအီၤ, အဘၣ်ညၣ်တဘိဒီး မုၢ်ကီး, အဟိဘၣ်တုၤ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  မ့ၢ်ထံၣ်ဖျၢၣ်လၢညါ, အံၤ ကၠီက့ၤကၠီန့ၣ်လၢၤဘၣ်အံၤ ဘၣ်ဒီး, ကၠီဃိကၠီန့ၣ်လၢၤဘၣ် မုၢ်ကီးအမိၢ်ဖဲန့ၣ်အိၣ်တဘိဝဲ, ဖီန့ၣ်ဒ် ပကျါဒ်ဒဲးဒၣ်, တံၤတၢ်ဂ့ၤ, မၤဟူးခီၣ်မး, မၤဟူးခီၣ်မး, အဘၣ်ဝဲအကွၢ်သ့ၣ်ဒ်လံယၤ, လၢတၢ်လၢယၤ, န့ၣ်လံ, နီၢ်ခုပၢ်, မုၢ်ကီးဟိဘၣ်ယၤစုဒီး, ဖဲမုၢ်ကီးဂဲၤ, ဟိတဘၣ်ယဲ ဖဲမုၢ်ကီး, အဘုဘၣ်, နီၢ်, ဘၣ်ခၢၣ်ဘုကြီယၤနီၤတံၤ, ပှၤတံၤတံၤဆိမးပနၢ်ပျံၤ, နအိၣ်လၢအမဲရကၤ ပှၤဘၣ်ထံၣ်ယၤဘၣ်, နပှၤထံၣ်ယၤဘၣ်သူၣ်ခုသးခုလီၤ, မ့ၢ်လၢပှၤထံၣ်ဘျီလၢက့ၤလီၤ, မ့ၢ်ဧါ, လၢစိမုၢ်ဖုန့ၣ် ဘၣ်လၢပှ့ၤလၢမၤကနၤ, နပှၤကြီထံပှၤအဲၣ်ဘၣ်, ထံအိၣ်သ့ၣ်, လၢပှၤပာ်ပနီၣ်လီၤန့ၣ်ပီၢ်န့ၣ်မး, လၢတၢ်ကိၢ်ခါန့ၣ် တလါ, ခံလါယါန့ၣ်လၢ, တၢ်ချံအီၤလီၤဝဲလၢပီၢ်ထံတဘူၣ်နီၤ, တၢ်မံချံအီၤလီၤမ့ၢ်တၢ်ပီၢ်, မ့ၢ်တၢ်ပီၢ်ဘၣ်နီၤ မ့ၢ်တၢ်မံချံ ထံညၣ်ဟူထီၣ်နီတဘိဒံးဘၣ်, ဘၣ်နီတဘိဘၣ်, ဘၣ်မဲာ်လီ ၤ, မ့ၢ်ကခုပၢ်, မ့ၢ်, တၢ်မုၢ်လၢ်, မ့ၢ်သ့ၣ်လါဒီးကွၢ်, နီၢ်ခုပၢ်, မ့ၢ် တၢ်မ့ၢ်အပီၢ်ထံက့ၤဘၣ်, မ့ၢ်မၤလၢကီၢ်တံၤကီၢ်တံၤလီၤ, ထံဘူယါအံၤသ့လဲၣ်နီၤ, ထံဘူယါမၤ, မ့ၢ်ခီမံတဝဲ, အီထံကးကးလီၤဝဲန့ၣ်, ပီၢ်ထံက့ၤနီၢ်ဂၤဘၣ်ဒီပုၢ်ဝဲၢ်သၢ ညါဒီးတဘၣ်နီတဘိဒီး, သ့ၣ်ညါ, ကျဲဘုမးတထံၣ်ဖီဒီး, မ့ၢ်ဒီး, မ့မ့ၢ်လၢတခီဒုးဆီၣ်တၢ်လံ, ပူၤကိၢ်ပူၤကိၢ်, ဘၣ်နီတဘိဘၣ်ခုမိၢ်, သ့လါဒီးနကွၢ်ဂ့ၤဒၣ်, တၢ်ဘၣ်မူကပကွဲၢ်လၢာ်လံ, မ့ၢ်တဃဲဘၣ်ဘၣ်သ့ၣ်မးတဘၣ်ဘၣ်, သ့လါအဘၣ်ဘၣ်ဘၣ်, ခိးကွၢ်ဒ်နီၤ, ဖီလီၤပၠးကွၢ်ဒ်ဘၣ်ဘိဘှီးနီၤ ခိၣ်မနီၤ, ဘၣ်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 ဒ်တဲတဘၣ်လီၤတံၢ်လၢၤဘၣ်, တၢ်တဝီညါဒ်, ယတံၤမ့ၢ်တပၣ်ဘၣ်ဒ်, တဂၤဒ်ကဲထီၣ်လၢအကွၢ်ကတဲတဲပျါ ယအဲၣ်ဒိးန့ၣ်လီၤ, ခိးကွၢ်ဘၣ်တကိးဒီပုၢ်ဝဲၢ်, ပထံၣ်ဘၣ်ပတံၤလီၤပသးခုမး, ပတံၤဘၣ်, ဘၣ်သ့ၣ်လါသ့ၣ်သးမုာ်လဲၣ်, ဘၣ်သ့ၣ်လါသ့ၣ်သးမုာ်ဝဲ, ဘၣ်ညၣ်န့ၣ်, ဘၣ်အီၣ်န့ၣ် ပှၤတဲဒၣ်, သးမုာ်က့လီၤ, ဘၣ်သ့ၣ်သးမုာ် ဘၣ်သ့ၣ်လါသ့ၣ်သးမုာ် ကဲဒ်သိး ထံၣ်ဘၣ်တံၤဘျီဘျီမး ပမုၢ်ဂၤဘျီဘျီ ဃဲတကိးသ့ၣ်လါ, မုၢ်ဂၤကိး, မ့ၢ်လၢဃဲတကိးညၣ်ဘၣ်နီၤတံၤနီၤ, မၤန့ၣ်ဒီးညၣ်တူၢ်ကနၤဒီး ဆိသးကန့ၢ်အါထီၣ်ဘ့ၣ်ဘ့ၣ်ဒီး မၤကၠီလဲၤလိာ်ညၣ်တူၢ်တဘိ, ယမုၢ်ဂၤမၤလၢညၣ်တူၢ်ကနၤ, တုၤလီၤညၣ်သၢဘိ, ကန့ၢ်ဒၣ်တၢ်သၢဘိန့ၣ်လီၤဘၣ်ဒီး, နီၢ်မုၢ်ဂၤနီၤ, ကန့ၢ်အါထီၣ် တန့ၢ်အါထီၣ်အိၣ်ဝဲတၢ်သၢဘိအံၤ ကိးကွၢ်ဘၣ်တကိးဒီးဝဲ လၢပှဲၤ ဝဲန့ၣ်လၢပှဲၤဘၣ် တၢ်ကွၢ်အိၣ်ဘၣ် ကွၢ်လၢ အံၤဘၣ်တဘ့ၣ်ဒံးဧါ, အံၤလၢဘ့ၣ်ဒံးဧါ, အံၤ ဘၣ်တဘိဒံးဧါလၢ သ့ၣ်လါဒုးနကွၢ်ဂ့ၤ တၢ်တဝီညါဒုး ခံဘိ ခံဘိညါပ့ၤဘိ ခံဘိယဲၢ်နီၤ, ခံဘိလီၤနီၤ, သ့ၣ်လါဒုး ဖးန့ၣ်လီၤ, ညၣ်ပျံၤတမ့ၢ်မး ညၣ်ဖိဝါလီၤမး ညၣ်အဝါလီၤမး, အိၣ်ဒံးဧါ, လီၤန့ၢ်ညါဒီး အိၣ်ခံဘိလီၤ, ဝဲညါကၠီမးန့ၢ်လၢၤလီၤ, ဘိၣ်ကထူၣ်ဖျဲးလံ ညၣ်ဘ့ၣ်န့ၣ် ဘိၣ်ကထူၣ်ဖျဲးလံ တၢ်တဘ့ၣ်အံၤ အိၣ်ဘူးတံၢ်ဖိလီၤ, မ့ၢ်ဒီး ညၣ်ပျံၤ, ကထူၣ်ဖျဲးတဘိဒီးလံဒီးဝဲ ညၣ်ပျံၤ ကဲဝဲကကဲဘျးလီၤလီၤနီၤတ့နီၤ, ကဲဝဲကဲ ညၣ်ဖိမူ, တၢ်ဝီညါဒွးမးကဲဘၣ်, ဒွးကဲလၢသ့ၣ်လၣ်, ဒွးကဲလီၤတဲ, ဒွးကဲလၢသ့ၣ်လၣ်တၢ်ဝီညါ, အံ ၤ, ကၠီမဒါလီၤ, ဖိဒိၣ်ကၠီမဒါဒ်လဲၣ်, ဒီပုၢ်ဝဲၢ်ဧၢ ကွၢ်လၢ, ဒီပုၢ်ဝဲၢ်ဧၢ ကွၢ်လၢတၢ်ဝီညါအံၤနီၤ တပျံၤတၢ်သးမးတန့ၢ်လၢၤဒီး, မ့ၢ်ဒီးနီၤ, အိၣ်ကဲမးဒီး, ဘၣ်တုၤဝဲလၢ အဃၢကလဲာ် နီၤ, နီၢ်ချုးပၢ်ဧၢ, လီၤတံၢ်ကျးဝဲ, ကဲဒီပုၢ်ဝဲၢ်, ပဃဲဆိပသ့ၣ်လၣ်ထံနီၤ, ဘၣ်ဃဲနၤဝဲဒုး, ယဃဲစၢၤဘၣ်ဒုးဘၣ်ဒီး, ဃဲဝဲခံဂၤန့ၣ်ဒုး တအီၣ်ဘၣ်ညၣ်လၢၤဘၣ် မ့ၢ်အညၣ်ယဲၢ်ဘိနီၤ ခံဝီတဝီဒီပုၢ်ဝဲၢ်, ဃဲဆူလၢပသ့ၣ်လၣ်ဒံး, ခံကံလိ 3 ကံလိ, ခံကံလိ 3 ကံလိဒုးလီၤတံၢ်ကျးလံ, ကဲဒံးမး, တမ့ၢ်ပဟဲဘူၣ်လီၤဃာ်ဒီး, ဘၣ်ဒွးလၢကဲ, မုာ်မး မုာ်မးဒီပုၢ်ဒီဝဲၢ်, ဃဲသ့ၣ်လၣ်ဒီးယမုၢ်ဂၤယတံၤ မုာ်မးဝဲ, န့ၣ်, ဒီးမုၢ်ဂၤဒီးတံၤတဲ မုၢ်ဂၤကံၣ်ပျီလဲၤလိာ်ဒီးညၣ်တခါဝံၤလီၤ, ဒီပုၢ်ဒီဝဲၢ်ဧၢ, ကၠီဒါညၣ်လဲၤလဲၤလံ, ပှၤလၢအီၣ်ကဲလီၤဝဲ, ညၣ်လၢနိၣ်ဘိမးညၣ်ကျါအံၤ, ညၣ်လၢအမဲရကၤန့ၣ်တမံၤ ညၣ်လၢနိၣ်ဘိခါအံၤဝဲ, လီၤဆီကဲး, ဘၣ်အါမး, ဘၣ်အါမး, ဝဲဒီပုၢ်ဒီဝဲၢ်, ဝဲကမဲာ်တဆူဒီးဘၣ်ညၣ်တဘ့ၣ်လီၤ, တဆူတဘ့ၣ်မးတကးလၢၤဘၣ်အံၤ, လီၤတံၢ်ကျးလီၤ, ဝဲ, ညၣ်သ့ၣ်ဘီထံလၣ်မး, သၢမံးနံးမ့ၢ်, သၢမံးနံးမ့ၢ်, ကၢ်သိးယမုၢ်ဂၤန့ၣ် ကဲခိၣ်စ့ယၤဒံးဧါ, အစ့ယၤလံမး, တၢ်ဂ့ၢ်လၢပ့သ့လၣ်န့ၣ်, မ့ၢ်ပ့အီၣ်ညၣ်ဘၣ်, တၢ်မုၢ်ဂၤသ့ၣ်သးလိၤလီၤဘၣ်အီၣ်သ့လၣ်ယဲ အဝဲသ့ၣ်သးဒိးဘျဲလံနီၤဝဲနီၤ, ကဲဒီပုၢ်ဝဲၢ် ပဃဲဆိသ့လၣ်ထံနီၤ, ကဲဒီပုၢ်ဝဲၢ်နီၤ ခါခါဒုးပဃဲသ့လၣ်ဝံၤလံနီၤ ပဃဲသ့လၣ်ဆၢကတီၢ်ဒုးလွံၢ်ဂၤဒုး တၢ်ဆၢကတီၢ်ဒုးဘူးကိးနၣ်ရံၣ်အီၤဘၣ်ဒီး, နာ်က့ဒုးကဲတၢ်သ့ၣ်နီၣ်ဖးဒိၣ်လီၤမး, အဒုးယမ့ၢ်ဟဲက့ၤဘၣ်ထီၣ်နီၣ်ဒုးကနီၣ်ဘၣ်ယတံၤထီဘိလီၤ, ယမုၢ်ဂၤဒါဒုးတံၤအဲၣ်ဒုးလီၤတံၢ်ကျါ, ဘၣ်ပဲာ်ဘၣ်, ပနံၤ 40 ယၤ, န့ၣ် ပနံၤ 40 န့ၣ် မ့မ့ၢ်တဂၤဒုး လွံၢ်ဂၤ ဘိကိလွံၢ် ဝဲဒုး 3 နၣ်ရံၣ်ဟီ, ဘၣ်ဒီးအိၣ်နီၤ 3 နၣ်ရံၣ်နီၤ 40, 80, 100, မ့မ့ၢ်တဂၤဒ်ယကွၢ်လၢကၠီညီလီၤတယဲ, ကွၢ်မုၢ်ကီးယိၤ, တၢ်မိၣ်သးဒၣ်ဟီဒီးကွၢ်, ကွၢ်မုၢ်ကီးယိၤကဟီဒီး, နက့ၤကွၢ်န video လၢအခီၣ်ထံးခါန့ၣ် တကဲအံၤန့ၣ်, ညၣ်ယဲၢ်ဘိ, နကွၢ်တၢ်မိၣ်သးဒၣ်ဟီဒီးသ့ၣ်လၢက, ညၣ်ယဲၢ်ဘိနီၤ ဒီပုၢ်ဝဲၢ်, ညၣ်ယဲၢ်ဘိန့ၣ် ခံဘီတဝီန့ၣ် ညၣ်ယဲၢ်ဘိ, ကဲ ပှၤညီလွံၢ်ဂၤပနံၤ 40 နီၤ, လီၤတံၢ်ကျးနီၤ, တံၢ်ကျး နာ်က့ယဝဲကၠီမ့ၢ်ဟဲက့ၤဒ်ကဟဲမၤသ့လၣ်လိၣ်က့လီၤ, မၢဖုယီၤသ့ၣ်မုၣ်ဂၤန့ၣ် ဃဲစၢၤဖုဒ်ကနၣ်ဃုာ်ဘၣ်ဒီး, နၢ်ဃုာ်ဘၣ်, ဖုဝါသနာတအိၣ်ဒီး, ဝါသနာတအိၣ်ဘၣ်, သ့လၣ်ဒၣ်အလီၢ်ဃာ်မးမးဒီး ဖုပၢ်နီၤ, ကဲဒီပုၢ်ဝဲၢ် ခံဘီတဝီဒုးပဃဲဝံၤလံနီၤ, ဝံၤလံဒီပုၢ်ဝဲၢ် ပကမၤဒီးတဝီဒီး, မ့ၢ်, ပကမၤသၢဝီမး, လီၤလီၤက့ၤတဝီလီၤ ပကတ့အီၣ်တ့အီၣ်လီၤနီၤ, မ့ၢ်ပကတ့အီၣ်ဘၣ်တကိး, ဝံၤလီၤ, မ့မ့ၢ်လၢညၣ်ပျံၤလီၤ ပကကၣ်အီၤမး, ဝဲကျါပကဖီနီၤ ဖုမးနီၤ, ဝံၤကတၢၢ်လီၤ ဒီပုၢ်ဝဲၢ်ကမၤအီၣ်ဂ့ၤမုၢ်ဂၤလၢဝံၤကတၢၢ်လီၤ တနံၤညါ, တ့အီၣ်ဘၣ်တကိး အီၣ်ဘၣ်တကိး, မ့ၢ်, ဝံၤဝံၤလီၤနီၤ ဖုမးနီၤ, ဝံၤဝံၤ, ကဲဒီပုၢ်ဝဲၢ် ကပဲာ်ဝံၤဆိခီၣ်လီၤ သ့ဃၢၤလီၤပျၢ်လီၤဒီးတဝီဒီးလီၤနီၤ, ကဲဒီပုၢ်ဝဲၢ်နီၤ ပပျၢ်လီၤသၢဝီတဝီလီၤနီၤ, မ့ၢ်, တၢ်မဲာ်ညါဝီခွံဘိနီၤ, မ့ၢ်, တၢ်လီၢ်ခံဝီယဲၢ်ဘိနီၤ, မ့ၢ်, လၢတၢ်တဝီညါထံၣ်ဒီပုၢ်ဝဲၢ်သၢဝီတဝီထံၣ်နီၤ, ကတၢၢ်တဝီနီၤ ဒီပုၢ်ဝဲၢ်, တၢ်ကတၢၢ်လီၤ ပကပျၢ်လီၤခါခါဒီးမုၢ်ဃ့ၢ်လီၤလံမး, မ့ၢ်မုၢ်ဃ့ၢ်လီၤလံ, မုၢ်အံၤ, မ့ၢ်လၢမုၢ်ကဟးဒီး မုၢ်ဂၤဘၣ်ဃ့သ့လၢ်ဒ်ဖးန့ၣ်ဒီး လီၤတံၢ်ကျး တၢ်မဲာ်ညါဝီဒီးဘၣ်သ့လၢ်စးတက့ၢ်နီၤ လီၢ်ခံဝီဒ် ကွၢ်ဘျီလံမး မ့ၢ်န အဒ်မုၢ်ဂၤတဲဒၣ် ဃ့ဘၣ်ညၣ်နီတဘျီဘၣ်ဒ်ဧါ မ့ၢ် မၤဒီးတဘျီဒ် မုၢ်ဂၤဘၣ်ဃ့လၢသ့လၢ်ဒ် လီၤတံၢ်ကျးယၤ လီၤတံၢ်ကျး မုာ်မး ဒီပုၢ်ဒီဝဲၢ် ဃုအဘၣ်တကိးညၣ်နီၤ ယမုၢ်ဂၤကညီကီၢ် ယမုၢ်ဂၤဖိခွံခွံ ယမုၢ်ဂၤကဘျုး ယမုၢ်ဂၤဒိၣ်ဖၢ ယမုၢ်ဂၤဘီၣ် ယမုၢ်ဂၤသးအ့ လီၤတံၢ်ကျး ဒီပုၢ်ဝဲၢ်ကိးဂၤမးနီၤ မ့ၢ်ဃုအဘၣ်တကိးညၣ် ကိးဂၤဒဲးနီၤ အိၣ်ယံၤအိၣ်ဘူး မ့ၢ် ဃုအဘၣ်တကိးညၣ်မုာ်မးအံၤတနံၤညါ မုာ်မး ပန့ၢ်အီၤတအါဘၢဘၢန့ၣ်ဘၣ် မ့ၢ် န့ၢ်တအါဘၢဘၢန့ၣ်ဘၣ် နာ်က့သ့ၣ်မုာ်မး ဟဲဒ်တံၤဒ်မုၢ်ဂၤမုာ်မး မ့ၢ် မုာ်မး မုာ်လီၤတံၢ်ကျးလီၤတနံၤညါ ဒီပုၢ်ဒီဝဲၢ် ယမုၢ်ဂၤဒ်တံၤသ့ၣ်မုာ်မး တနံၤကီၢ်ကးလီၤ မုၢ်ဂၤတံၤဘၣ် ဃ့သ့လၢ် သ့လၢ်ဖးန့ၣ်လီ ၤ ယမုၢ်ဂၤတဲယၤလဲၣ် တၢ်သ့ၣ်နီၣ်ဖးဒိၣ်တခါ တၢ်သ့ၣ်နီၣ်ဖးဒိၣ်ဝဲ အက့တံၤတဲယၤလဲၣ် ခုမိၢ်ဖဲတၢ်မဲာ်ညါဝီယၤ တၢ်မဲာ်ညါဝီတံၤတဲဝဲဒၣ် ဃ့ဘၣ်စၢ်ဒ်ဃ့ဘၣ်မး လၢသ့လၢ်စၢ်တဃ့ဘၣ်ဘၣ်မး လၢတၢ်ခံဝီဒ်လီၤတံၢ်ကျးယၤ လီၤတံၢ်ကျး တၢ်မဲာ်ညါတဝီဒီး ကိးယၤဒံးဒီး တၢ်လီၢ်ခံတဝီဒ်ဖးန့ၣ် ဖးန့ၣ် ကလံၤဖိလီၤလံ ခါခါအံၤနီၢ်ခုပၢ်နီၤ ကွၢ်သ့လၢ်လီၤ ကွၢ်သ့လၢ်လီၤအါထီၣ် နီၢ်ခုပၢ်ကဟးထၢဒီးသ့လၢ်လီၤ ဒီပုၢ်ဒီဝဲၢ်ဧၢ ထၢဘၣ်တကိးသ့လၢ်နီၤ ယကထၢသ့လၢ်မး အကဲဒ်သိး ယမုၢ်ဂၤဒ်တံၤအိၣ်လၢအမဲရကၤဟီဒီးအဝဲ တန့ၢ်ထၢဘၣ်သ့လၢ်အါဘၣ်မး မ့ၢ် လီၤဒီး အဲၣ်ဒိး ဟဲကထၢဂ့ၤသ့လၢ် မ့ၢ် ထၢဂ့ၤသ့လၢ်မး ကဲဒ်သိး ဒီပုၢ်ဒီဝဲၢ် လၢအိၣ်ဖဲနီၢ်ဘိကလးကျါကျါဒီး မ့ၢ်ဟဲသူဟဲကီးဒီး တၢ်ကဘီကၢ်ထီၣ်ဘၣ်ကဲ ကိးညါကဲ နီၢ်ခုပၢ်န့ၣ် ဒိၣ်တၢ်ဂ့ၤဒီးသးဂ့ၤက့လီၤ ဒီပုၢ်ဒီဝဲၢ် လီၤတံၢ်ကျးလီၤ ကွၢ်လၢသ့လၢ်က့ၤဘၣ်ကၢ်ဒီး သ့လၢ်လၢအလီၤသီဒီးတၢ်ကျါန့ၣ် ကၢ်သွံဒီးလံ ကဲ ဒီပုၢ်ဒီဝဲၢ်ကလီၤ ပကစၢ်လီၤဆိကၢ်ဒ ် မ့ၢ် စၢ်လီၤဆိကၢ်ဒ်နီၤ သ့ကုၢ်ကီၢ်ကၢ်နၢ်မုၢ်ဂၤ မ့ၢ် မ့ၢ် စၢ်လီၤကၢ်မ့ၢ်ဝံၤ ပက ထုးအဘၣ်တကိးလီၤနီၤ မ့ၢ် ကဲ ဒီပုၢ်ဝဲၢ်နီၤ ပကလဲၤထီၣ်ထွံလီၤနီၤ မ့ၢ် လၢခံဟဲက့ၤလီၤထွံဝဲဒၣ်နီၤ လီၤဒီးကဲ ယကဒူၣ်ပျဲၢ်ဒ်ဝဲ ယဘၣ်ကဲဘိလၢဂ့ၤတံၢ် ထွံတဂၤတပၢ်လီၤနီၤ တၢ်တဝီညါ တၢ်လီၢ်ခံကတၢၢ်တဝီနီၤ ဒီပုၢ်ဒီဝဲၢ် တၢ်လီၢ်ခံကတၢၢ်လီၤ ဘျီလဲၤထီၣ်ဘျီယကဟဲက့ၤလီၤမး မ့ၢ် လီၤပဘၣ်တိၤလီၤသးဘျီဒီး ပဖီၣ်ဘၣ်တကိး နခၢဘၣ်ဒီး ဆိကမိၣ်မ့ၢ်ဘၣ်တၢ်ပကန့ၢ်တဘိခံဘိနီၤ ခုမိၢ်နီၤ န့ၣ် ခုပၢ် တဘိခံဘိန့ၣ်န့ၢ်လီၤတံၢ်လံ မ့မ့ၢ်သ့လၢ်ဒီးလီၤတံၢ်ကျး ဒီပုၢ်ဝဲၢ်တဝီညါသ့လၢ်အါထီၣ်နီၤ အကဲကလံၤဟဲမး ကလံၤဖိလီၤ ပှ့ၤထီၣ်မ့ၢ်ဝံၤဘျီဒီး ပကထုးထီၣ်ဘၣ်တကိးဒီး ခဲခါအံၤဒီး ယတံၤလဲၤထုးထီၣ်လူၤနီၢ်ခုပၢ်စၢ်လီၤဝဲ ခိၣ်ထီၣ်ပၢ် လၢဝဲပၢ်ယတံၤတဂ့ၤထံၣ်ဒံး တၢ်ဘၣ်ကွၢ် ယတၢ်ဝံၤထီၣ် စီၤရဲလီၤ ဘၣ်လဲၤဃဲထူၣ်ဖျဲးန့ၣ် တံၤကွၢ် ဘၣ်ဃဲထူၣ်ဖျဲးန့ၣ်ဝဲ တၢ်တချံအသးယၤ တၢ်တချံတံၤသးနီၤ ကဲ ဒီပုၢ်ဒီဝဲၢ်န့ၣ် ယကဒိဟံၣ်ကွၢ်ဒီပုၢ်ဒီဝဲၢ်ကၢ်လံနီၤ တၢ်တဝီညါအံၤနၢၤနၢၤဝဲ ဝံၤအီၤသ့လၢ်နီၤ ဒီပုၢ်ဒီဝဲၢ်ဧၢ တုၤအဘၣ်တကိးနီၤ မုာ်မး ဟဲတုၤအဘၣ်တကိး အကဲသ့လၢ်ဒီးယမုၢ်ဂၤဒီးယတံၤညါမုာ်မး မ့ၢ်လံ ကျ့ဘၣ် ယၤ ခါခါအံၤအဖျါကယၤပာ်လံဒီးသ့လၢ် ခဲခါအံၤဒုး နီၢ်ခုပၢ်ဒီးတံၤ တွံၢ် နီၢ်ခုပၢ်တွံၢ်ထီၣ် ဒ်တွံၢ်လီၤကၢ်နီၤ ဒီပုၢ်ဒီဝဲၢ် မ့ၢ် ကၢ်ခိၣ်မ့ၢ်ကၠီၤလိာ်သးဘျီဒီး ပကထုးထီၣ်ဘၣ်တကိးဒီးကၢ်တဝီဒီး ဒီပုၢ်ဒီဝဲၢ် အထံဖိနီၤ ကဲ ဒီပုၢ်ဒီဝဲၢ် ခဲခါအံၤဒုး နီၢ်ခုပၢ်ဒီးတံၤထုးအီၣ်ကၢ်လံနီၤ မ့ၢ်ဧါတံၤ ယုၢ်ဟီ အီညၣ်လူၢ်အီၤတံၤ ညၣ်လူၢ်န့ၣ် အယူၤတၢ်ဆူၣ်မး ယိၤတၢ်တဘူၣ်လၢၤဘၣ်ဒီး ဘၣ်ယိၤကထူၣ်ဖျဲး ပြဲဘၣ်ဘၣ်လီၤ ထူၣ်ဖျဲးလံဟီ သ့ၣ်ညါ ဆ့ၣ်နီၤတဲဒ်မုၢ်ဂၤစ့ၢ်ထီၣ်ဒီး မ့ၢ်ယပှဲၤထံဖဲဒီးနီၤ မ့ၢ်ထူၣ်ဖျဲးလံကတ်သ့ၣ်ညါဘိ ညၣ်န့ၣ် အိၣ်မုာ်ထံယီၤအံၤလဲၣ်နီၤတံၢ်နီၤ. အိၣ်မုာ်ထံယီၤဒီး အိၣ်မုာ်ထံယီၤ ကပ့ၤလၢတၢ်လၢညၣ်လူၤ ယကပ့ၤယါယါ ဝဲဘျၢၣ်လၢန့ၣ်ဧါ, လီၤမၢ်လၢကၠီဘျီ အဖျါတကဲလီၤ အကသါသ့, ဖဲလီၤနီၤ. အဝဲမ့ၢ်ယူနၤဘျီတဲယၤ, ပဖီရၣ်ရီ ပှၤတဘၢၣ် အမ့ၢ်ယူဘၣ်နၤဘျီဒ် ယဝဲကိးညၣ်တၢ်လီၢ်ခံကတၢၢ်တဝီဒီပုၢ်ဒီဝဲၢ်. မ့ၢ်ပာ်လၢယဖိခွါန့ၣ် ဂဲၤထံတမုာ်ရၣ်, ယဖိခွါခံဂၤန့ၣ် ဂဲၤထံဆူၣ်ခံဂၤလၢ ယဖိမုၣ်သ့ၣ်ကန့ၣ်လီၤ. အနီၢ်ဒိၣ်ယၤန့ၣ် တၢ်ခံဂၤသးဒိၣ်ဘၣ်နီၤ. အတၢ်ကချုးဝဲလၢအိၣ်လၢဘီကီးဟဲက့ၤလီၤန့ၣ် ကစှၤလၢပျၢ်ဘ့ၣ်ဒီးကါလီၢ်ခံန့ၣ်, အတဲဒၣ်တၢ်တချုးသးတၢ်ဘၣ်ပူၤလီၤဒီး အိၣ်လၢအမဲရကၤန့ၣ် အမံၤန့ၣ် မံၤယၤလၢဘုဆ့ဒီး, မံၤပူၤန့ၣ် ယတဲနကဘၣ်တၢ်ချံၣ်, မံၤယၤန့ၣ်, လိၣ်ဘၣ်, အဝဲဒၣ်ထုးတၢ်ဂီၤဘျီအီလၢခံကဲလဲၣ်. ညၣ်တယူတၢ်နီတဘိလၢၤဒီးခုဘၣ်နီၤ. ယူတၢ်ဘၣ်ယၤ အယူဘၣ်လၢတၢ်ခၢၣ်သးညၣ်ပျံၤဝဲ. ယဆိကမိၣ်ဒီးအဘၣ်ဒ်ဘၣ်မး, ကဘၣ်ဘၣ်တဟီ. ညၣ်လိၣ်ဘှဲ, ဟဲဒၣ်မ့ၢ်ဆိစဲးဒံးဘၣ်ဒီးမံၤ ယီၤဘၣ်ကွၢ်လၢခိၣ်တၢ်ဃံတက့ၢ်န့ၣ်. တၢ်လၢပှၤထူၣ်ဖျဲးဒီးပှၤကစံၣ်ဝဲဖးယံၤ. ထံၣ်လီၤဒီး ခီတုၤတီၤတီၤတုၤဘၣ်တီၤတီၤ. လဲၤစၢၤဒီးနခိၣ်ဖျီၣ်လီၤ. သးပ့ၤနီၣ်ဒီးနီၤ. သးပ့ၤနီၣ်ဘၣ်. သးပ့ၤနီၣ်န့ၢ်လၢၤဘၣ်ဒီးဝဲညါ. ကဲ ဒီပုၢ်ဒီဝဲၢ် ကွၢ်ဘၣ်တကိးလၢပထုးအီၣ်တၢ်လီၢ်ခံကတၢၢ်တဝီအံၤနီၤ. ဘၣ်တီၤဒုးကဘၣ်ဘိဘိဝဲနီၤ. မ့ၢ် တံၤထုးအီၣ်တၢ်လံ ခဲခဲ. ဘျးလံမိၢ်ဖိဒိၣ်. ဘျးလံခုဘၣ်. ဘျးဒီးညၣ်ဟါ. ဘျးတ့ၢ်ဂံၢ်ဃီ ဘျးညၣ်ဃီညၣ်အံၤ. ဆိၣ်ဆိလီၤ လၢအခၢၣ်သးယဲ. ကဲ ဒီပုၢ်ဒီဝဲၢ် ကထုးအီၣ်ဘၣ်တကိးလီၤစၢ်ခဲကိးဒီး. ကဲ ဒီပုၢ်ဒီဝဲၢ် ဖီၣ်ထီၣ်ဘၣ်တကိးစၢ်နီၤ. ညၣ်ဖျါထီၣ်တဘိလံခုဘၣ်. ယထံၣ်ဝါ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 မး မ့မ့ၢ်သ့ၣ်လၣ်ဘၣ်န့ၣ် အကဲညါလီၤမး. ညၣ်ညၣ်လဲၤလဲၤလီၤ ညၣ်ညၣ်. ညၣ်ညၣ်ယၤ ဝဲ ဖိသၣ်တဲညၣ်ညၣ်, အိၣ်ညၣ်ညၣ်ကးကး. ညၣ်ကးကး. လီၤတံၢ်ဒ် လီၤတံၢ်ဒ် ဒီပုၢ်ဒီဝဲၢ် တၢ်တဝီညါဒီးကဘၣ်ဘျုးဘိ, ဘၣ်ဒီးညၣ်လိၣ်ဘိဘၣ်ဒီး. ညၣ်ဖးန့ၢ်ဘိ. ဖးန့ၢ်, လီၤတံၢ်ကျါလီၤဝဲ ဒီပုၢ်ဝဲၢ်, မ့မ့ၢ်သ့ၣ်လၣ်ဒီး. မ့မ့ၢ်ညၣ်အီၤခုဘၣ်. ညၣ်ဒ်ဘၣ်ကဲ, ဘၣ်ပှဲၤဘိလဲၣ် ဒ်သ့ၣ်ညါဒံးဘၣ်. လီၤဘၣ်ညၣ်ဘၣ်, မ့ၢ်. ဖးန့ၢ်လီၤ ဖးန့ၢ်လီၤဝဲ ဖးန့ၢ်လီၤ. အီၣ်ဘၣ်လံ အီၣ်ဘၣ်လံ. အီၣ်ဘၣ်လံ, ခုဘၣ်နီၤ. အီၣ်ဘၣ်လံဒီး တထံၣ်ညၣ်ဖျါနီတဘိဒံးဘၣ်. ပတပျးထီၣ်ဒံးဒီး, ပတပျးထီၣ်ဒံး, မ့ၢ်ပျးကဂီၤဒံး, ဘၣ်ကိၢ်ဘၣ်, မ့ၢ်ပျးထီၣ်ဒံးဘၣ်ဖျါ, ပတပျးဒံးဘၣ်တဲနၤ, ပမ့ၢ်ပျးထီၣ်ကဂီၤဘၣ်. ဘၣ်ဝဲသ့ ဘၣ်ဝဲသ့, ကဘၣ်ဘၣ်ဝဲသ့, ဘၣ်ဒီးညၣ်လိၣ်ဖးဒိၣ်ဘိနီၤတ့နီၤ. ခဲအံၤန့ၣ်ပပျးဒံးဘၣ်, ပအိၣ်ခိးကွၢ်တၢ်ဖိကျါန့ၣ် အိၣ်ခိးကွၢ်ဖးစၢၤမး, မ့ၢ်တံၤအဲၣ်မ့ၢ်ပျးထီၣ်ကဂီၤလီၤသုဒွးဘၣ်. တံၤအဲၣ်မ့ၢ်ပျးထီၣ်ဒုးဝဲဒုး ကွၢ်က့ၤဒၣ်ဟီဝဲဒုး, အဘိဒီးဝဲဧၢ, ထုးဖိခီၣ်လံနီၤ ထုးဖိခီၣ်လံနီၤ, ညၣ်လိၣ်ကဘၣ်အိၣ်ဖဲခီၣ်ထံးတဘိ. ဖိထီၣ်လံ ဖိထီၣ်လံ. မၤဃဲခဲလီၤ ညၣ်ကထူၣ်ဖျဲးဒီး, ညၣ်မ့ၢ်ထူၣ်ဖျဲးလီၤဆူခဲလီၤလီၤ. ဝဲ, ပျုၢ်ထီၣ်ဘိယဲၢ်, ဘၣ်ယိၣ်ထီၣ်ဘၢဘၢလီၤ. ဒီး ထံၣ်ညၣ်ဖျါနီတဘိမးခုဘၣ်. တပာ်နီတဘိမး. ဘၣ်နီၣ်ဘိဘၣ်မး. ဘၣ်ဒီးဘိဘၣ်ဒီးဘိဒီးဝဲ, ဘၣ်ဝဲသ့ၣ်လၣ်လဲၤလဲၤန့ၣ်, သဝီတဝီဒီးဘၣ်လၢၤဘၣ်ဒီးဝဲ, ညါလၢဆှါမးဘၣ်ဒီး, လီၤလၢစၢၤလီၤတခါလီၤလီၤကဘၣ်နီၤ, ဘၣ်ဒီး, အိၣ်နီၣ်ဘိလၢၤဘၣ်, ဘၣ်လံဒီးကဘၣ်ဘၣ်လံ, ဘၣ်လံ ပအီၣ်ဘၣ်တခီညါလီၤ, ဘၣ်ထဲသ့ၣ်လၣ်လီၤနီၤ, ပျဲပျဲလံဒီပုၢ်ဝဲၢ်, ယလၢကွဲးလံ, ဘၣ်က့ၤကဲက့ၤသ့ၣ်လၣ်လီၤ, မ့ၢ်, ဝဲဘီတလီၢ်သ့လၢတကူလၢဃဲသ့ၣ်လၣ်လီၤ, ပှၤညါဘၣ်နီၣ်ဘိသ့လီၤ, ဘၣ်ဘၣ် ဒီပုၢ်ဝဲၢ်လီၢ်ခံတၢတဝီနီၤ, ဘၣ်နီၣ်ဘိဘၣ်, ကဲဒီပုၢ်ဝဲၢ်ခါခါဒုးဟဲက့ၤဃဲသ့ၣ်လၣ်လံနီၤ, မ့ၢ်ဃဲညါဘၣ်, ဒီပုၢ်ဝဲၢ်တဝီညါဒုး, အဝဲဒၣ်ဒုးပဃဲဒီးသ့ၣ်လၣ်ဒီးလံနီၤ, အကဲယမုၢ်ဂၤဒုးသံဒုး ဟဲဃုညါဒီးယၤဒုး ဘၣ်ဟဲဃုသ့ၣ်လၣ်လီၤမး, ဟဲဃဲသ့ၣ်လၣ် န့ၣ်နီၣ်ဘ့ၣ်ဘၣ်စ့နီၤ, နီၣ်ဘ့ၣ်ဘၣ်, အဘၣ်ညါလူဘှဲ, ယူၤတချုးခံဝဲ, မ့ၢ်ချုးခံဒုးန့ၣ်အီၤ, ပဃဲသ့ၣ်လၣ် ပဃဲပစၢ် မ့ၢ်ဝံၤလီၤ ပကတ့အဘၣ်တကိးညါလီၤနီၤ ဒီပုၢ်ဝဲၢ်, ပဃဲပစၢ်ကဝံၤလီၤ ဒီပုၢ်ဝဲၢ်ခါခါ, ဃဲစၢ်ကဝံၤလီၤ ဒီပုၢ်ဝဲၢ် တဝီတဝီဒုးသ့ၣ်လၣ်တဖးန့ၣ်နီၤ, ဃဲစၢ်တဝီတဝီဒုးသ့ၣ်ညါဘၣ်, အယံာ်ဘိကိတနၣ်ရံၣ်တနၣ်ရံၣ်လီၤ, မုၢ်ဂၤမ့ၢ်ဃဲစၢ် မုၢ်ဂၤဆ့ၣ်နီၤလၢမိၢ်မိၢ်ယံာ်လီၤ, တၢ်ဘၣ်ဟးဒီးလၢထိၣ်ဂၤစၢ်ဖဲ, ဘၣ်ကွဲးသ့ၣ်လၣ်ပူၤ, ဘၣ်ဒီးအမ့ၢ်ဘၣ်ထိၣ်ဘှဲနီၤ, အဘှဲသု, အကပှ့ၤယါအံၤဆိကမိၣ်ဘှဲ ပှၤတဂၤပှၤယိတၢ်ဆူၣ်နၤ, မ့ၢ်ဃဲတန့ၢ်ဒံး, ကသိး, ဒီပုၢ်ဝဲၢ်ဧၢ, အဝဲဒၣ်မ့ၢ်မိၣ်သးဃဲသ့ၣ်လၣ်ဒီး ဃုအီၣ်ညၣ်ဒီးတဒါအံၤ, တၢ်ဒၣ်မၤဝဲသ့ၣ် တၢ်သ့ၣ်နီၣ်ဖိဂၤခါဂၤခါ, မ့မ့ၢ်ယမုၢ်ဂၤ, ဖိဃုခွံအီၤဒ်သိးနၤဒီး ဝဲမၤန့ၢ်အတၢ်သ့ၣ်နီၣ်လၢဆီဒံၣ်ဟီၣ်, မ့မ့ၢ်လၢယမုၢ်ဂၤဒၣ်ဒီး တအဲၣ်ဒုး ဝဲမၤတၢ်လၢသ့ၣ်လၣ်မး, တဂၤတမံၤနီၤ, ဘၣ်မၤဂၤမံၤဂၤမံၤနီၤ, သ့ၣ်လၣ်တဖဲ ခဲအံၤဒုး ဃဲစၢ်ဝံၤဘျီ ပကတ့အဘၣ်တကိးညၣ်လီၤနီၤ ဒီပုၢ်ဝဲၢ်, တနံၤညါ ယကမၢယတ့တ့အဂ့ၢ်ယၤနီၤ, မ့ၢ်, အကဲယတ့ဒီး အဝဲအိၣ်လၢအမဲရကၤယၤန့ၣ် အဝဲကဲဆ့ၣ်မး, မ့ၢ်, ယတ့အဝဲတ့အီၤလံၤတၢ်လံ, မုၢ်ဂၤတၢ်လၢယလီၤ, ယမုၢ်ဂၤသ့ၣ်ကဲ, ကဲဒ်သိး, ယဲယမ့ၢ်ပအီၣ်ဘၣ်လၢသးတုၤလီၢ်တဘျီမးနီၤ, မ့ၢ်, အဝဲန့ၣ်, မုၢ်ဂၤသ့ၣ်ကနၤ, မုၢ်ဂၤမ့ၢ်ခီဒီးကွၢ်လီၤ ယသးကဲဝံၤလီၤ, နီၢ်ခုဘၣ်ဧၢ, ယသးဒုးအီၣ်တကဲဘၣ်ခုဘၣ်ဧၢ, အီၣ်ကဲ, အီၣ်ကဲလီၤ, မံၤကွဲးပအီၣ်ကဲလီၤ, ပအီၣ်နၤကသ့ၣ်ကဲတၢ်အဲၣ်တၢ်ကွံလီၤ, အီၣ်လၢစးယဲ, ညါစးမး ဘၣ်ဖီယသးမ့ၢ်ဆၢ, အိၣ်တ့ၢ်လၢတဘ့ၣ် အိၣ်ထီၣ်လၢညၣ်တမ့ၢ်ဘၣ်နီၤ ထီၣ်လၢသ့ၣ်လၣ်လီၤ, ညၣ်တဘ့ၣ်မးအံၤ, ဝဲဝံၤလံ, ဃဲစၢ်ဝံၤလံ ဒီပုၢ်ဝဲၢ်, မ့ၢ်အီၣ်ညၣ်နီတဘိဘၣ်တခီညါ, တၢ်လီၢ်ခံသၢတဘိ, န့ၣ်အီၣ်ညၣ်ဝံၤလံ, န့ၣ်အီၣ်ညၣ်ဝံၤလံဘျီ လီၢ်ခံတဝီဘၣ်ဒီးညၣ်လၢာ်, ညၣ်လၢာ်လီၤဒုးန့ၢ်နီတဘိလၢၤဘၣ်, တန့ၢ်နီတဘိတလိၣ်ဘၣ်, ဘၣ်တအီၣ်ဒံးဧါ, အမုာ်မးနီၤတ့နီၤ, န့ၣ်တအီၣ်ဂီၤဒံးတဲ, တၢ်ဘိထံဖျၢၣ်လံ, ဒီပုၢ်ဝဲၢ် ပကသ့ၣ်ခိၣ်ဘၣ်စံးလၢပညၣ်, ညၣ်န့ၣ်ညၣ်မိၢ်အံၤလီၤနီၤ ဒီပုၢ်ဝဲၢ်တနံၤညါ, ကအိၣ်လၢနွံဘျါညါ, နွံဘျါလံ, ကဘၣ်နွံဘျါ, ညၣ်ညၣ် အကတၢၢ်နွံဘျါမး, 13 ဘိအခုဘၣ်န့ၣ်ညါ, ဘၣ်လၢ 13 ဘိ, 13 ဘိ, ဒီပုၢ်ဝဲၢ်, 14 ဘိဧါ, မ့ၢ်, ညၣ်ညၣ် 14 ဘိ ဒီပုၢ်ဝဲၢ်တခီညါ, ပတ့ဘၣ်တကိးညၣ်နီၤ ဒီပုၢ်ဝဲၢ်, ကဲ ဒီပုၢ်ဝဲၢ်နီၤ ခဲခါဒီး ပသ့ၣ်ဂ့ၤပညၣ်ပလံနီၤ, ပကပဲကွဲဆိအံၤနီၤ ဒီပုၢ်ဝဲၢ်, ပဲကွဲဆိအံၤ ပက ဒီးညၣ်ဖိဒီး 14 ဘိလီၤ ဒီပုၢ်ဝဲၢ်တနံၤ, နကွၢ်လၢညၣ်ပဲတဘိ ဒီပုၢ်ဝဲၢ်ကွၢ်ဂ့ၤမးနီၤ, ကွၢ်ဂ့ၤညၣ်ပဲဘိ, ညၣ်ပဲဘိလီၤတံၢ်ကျးနီၤ ဖိမးနီၤ, ကွၢ်ဂ့ၤမးနီၤ, ညၣ်ပဲဘိ မုၢ်ဂၤဘၣ်အီၣ်ဝဲဒၣ်, မုၢ်ဂၤအီၣ်ညၣ်ဃံသ့ဘၣ်ဒံးဧါ, မ့ၢ်လၢယထံန့ၣ် ဘၣ်အီၣ်ဝဲဒၣ်တၢ်သၢဘိမး, နီၢ်ခုမိၢ်ဒီး ဘၣ်အီၣ်ဝဲလၢညၣ်ဃံအါလီၤမး, နီၢ်ခုမိၢ်နီၤ, မ့ၢ်ဂ့ၤ, ဒီပုၢ်ဝဲၢ်ပတတဲလၢၤဘၣ် ပကပဲကွဲဆိအံၤလီၤဒီး ပဒီလီၤဘၣ်တကိးလီၤ ပတ့အီၣ်ဘၣ်တကိးနီၤ, ဝံၤဝံၤလီၤ, လီၤတံၢ်ကျး, ဝံၤလီၤန့ၣ် ဝံၤကိးမး, ကျီသ့ၣ်ကျီဝါလၢယတ့ဒီး ဝဲဝါလီၤလၢတံၢ်ကျးခါဒီး ကဲပနၤလီၤ ဝဲဆီလၢခိခိၣ်လီၤ ကဲပဆီလီၤဒီပုၢ်ဝဲၢ်, လီၤတံၢ်ကျးလီၤ, ကဲဒီပုၢ်ဝဲၢ်နီၤ ပသ့ၣ်ဂ့ၤပညၣ်ဝံၤလံနီၤ ပညၣ်ဒီး, ကဒီလီၤလီၤနီၤ, တၢ်တဘိကဒီလီၤခံကုာ်နီၤ, ညၣ်စုဒီပုၢ်ဝဲၢ်, ညၣ်စု, ညၣ်ပျံၤကျါဒီး ဘၣ်မၤတကုာ်လဲၣ်, ညၣ်ပျံၤကျါ, ဒီဘိလဲၣ်, ဘၣ်မၤဒီဘိလီၤနီၤ, ဒီလီၤဘၣ်အီၣ်ညၣ်တအါဘၣ်ဒီပုၢ်ဝဲၢ်တနံၤညါ, နီၢ်ခုမီၤနီၤ, အဘၣ်သ့ၣ်ဝံၤ, ဝံၤနီၤ, အမံၤဒီးမုၢ်ဂၤဒီးတံၤဝံၤမး, အမံၤဒီးမုၢ်ဂၤဒီးတံၤဝံၤလီၤတံၢ်, တံၢ်ကျါ, မ့ၢ် ပဘၣ်က့ၤတဂဲၤကၠီဒီးထံနီၢ်ကီၢ်ကၢ်တဝီ, မ့ၢ်, ထံမၤဖဲထံနိၣ်ဖိဒီး အတစ့ဝါဘၣ်မးနီၤ, မ့ၢ်, OK လံနီၤ, OK, ဘၣ်ဂၤ, ဘၣ်, ညၣ်ကီၢ်လၢဖိလၢဘၣ်လိၣ်ဒီၣ်ဝဲလဲၣ်, ဘၣ်လိၣ်ဒီၣ်ဘၣ်ဃုဘၣ်, လိၣ်ဘၣ်နီၤ, မ့ၢ်, ကဲဒီပုၢ်ဝဲၢ်နီၤ, ဖီညၣ်ပှဲၤပှဲၤလီၤနီၤ တနံၤညါ, ကဲဒီးညၣ်ပျံၤတနီၤနီၤ ညၣ်ပျံၤဖိလၢနီၤ, ဒီပုၢ်ဝဲၢ်လီၤနီၤ ဒီပုၢ်ဝဲၢ်နီၤ, ကဲက့ၤတဂဲၤကၠီဒီးထံတနီၤ ထံတဝီဒီး, မ့ၢ်, ယမုၢ်ဂၤကဖီဝဲဒၣ်နီၤ, မ့ၢ်မုၢ်ဂၤဖီဝဲ, မ့ၢ်, ဘၣ်ဒီးကဲ မ့မ့ၢ်လၢတၢ်လိၣ်ဒီးပကတုၤအီၤ, ပကတုၤ, ကဲပမ့ၢ်အံၤဂ့ၤမး တနံၤညါပတံၤမၤလီၤသ့ၣ်မုၢ်နုာ်မး, မ့ၢ်, တၢ်လိၣ်ဒီးပကသ့ဃၢၤဒီးတဝီဒီးဘျီဒီးပက့ၤတဂၤဒီးအံသၣ်ဒီးကယီၤတၢ်ကျါဘျီဒီးပကတုၤထီၣ်နီၤ ဒီပုၢ်ဝဲၢ်နီၤ, မ့ၢ်, တ့အီၤဘၣ်တကိးနီၤ, မ့ၢ်, ကဲဒီပုၢ်ဝဲၢ် ခဲခါအံၤဒီး ယမုၢ်ဂၤကဖီညၣ်ဖိလီၤ, မ့ၢ်, ညၣ်ဖိလီၤ, မုၢ်ဂၤလီၤဘဲထီၣ်လံက့ ဘဲထီၣ်လီၤ မုၢ်ဂၤဖီဖဲကတိၤလီၤ နၤချ့အီၣ်ချ့လီၤ, ဝံၤတဝံၤလီၤတ့ၢ်လံ မ့ၢ်မုၢ်ဂၤတဲဒၣ်ဒ်, စၢ်ဝါယၤ ဝံၤတဝံၤ, အီၣ်စၢ်ဝါဆိမး, ဝံၤ, လီၤ ဘဲဝံၤလီၤတ့ၢ် လၢညၣ်တကပၤ, တၢ်နမူ, တၢ်နမူဖးန့ၣ်, ဒီပုၢ်ဝဲၢ် လီၤတ့ၢ်ကျါ, အီၣ်နၤလၢတၢ်နမူဝံၤလီၤ တၢ်ခဲအံၤ က့ၤကၠီအီၣ်က့ၤလၢဟံၣ်ဝံၤလီၤ ကွၢ်အါတလၢဘၣ်ဒီးပ့ၢ်က့ၤဘၣ်, ပယီၤစဲးက့ၤ, ဘၣ်ကျဲလီၤအီၣ်ဒီး ဖံသၣ်ထံတက့ၢ်, လီၤတ့ၢ်ကျါ, အီၣ်မ့ၢ်ဟူဖီပူၤ မ့ၢ်ဝဲလီၤတံၢ်, အဝဲဝဲတဲဒၣ်ဟူဖီမ့ၢ်မံဘၣ် အီၣ်တၢ်တခါမံလီၤ. လီၤတံၢ်ကျါ လီၤတံၢ်ကျါ တနံၤညါ, တနံၤညါ အီၣ်ဘၣ်လၢမုၢ်ဂၤတုၤလီၤနီၤ ဝံၤမးဒီပုၢ်ဝဲၢ်, တခါကျဲလံအဖိဒိၣ်နီၤ, ကျဲလံ, ကျဲလံဒီး တၢ်အီၣ်တကဲလဲၣ်ဒၣ်, တၢ်ခိၣ်သၣ်ဃံမးတပာ်နီတမံၤဒီး, အီၣ်နၢ်ကၠိမးဝဲတဲ, ဝံၤလံ ဝံၤလီၤတံၢ်ကျါလဲၣ် မုၢ်ဂၤလိၤလီၤ မုၢ်သၣ်ကမူၣ်လံ, မုၢ်သၣ်မူၣ်မ့ၢ်ယၤ, နမူလံ, စမဲကၢလီၤ ဒီပုၢ်ဝဲၢ်ဧၢ, Smell good, everyone enjoy. နဖိဒိၣ်နီၤ, ညၣ်လီၤလံ ဒီပုၢ်ဝဲၢ်, ညၣ်လီၤလံ, ညၣ်ဖိဒုးဘၣ်တအီၣ်ဖိ, ဘၣ်တအီၣ်မးနီၢ်ညါ, တအီၣ်ဖိနီၤ, လ့လ့ဒီးတအီၣ်ဒီး, ဘၣ်တအီၣ်နီၤ, မ့ၢ်, တလၢညၣ်ကတုၤအီၤနီၤ ညၣ်ဖိတုၤ, ညၣ်ဖိတုၤ ညၣ်ဖိတုၤ ညၣ်ဖိကတုၤဒီပုၢ်ဝဲၢ်, ညၣ်ဖိကတုၤ ညၣ်ဖိတုၤ, ဆိကမိၣ်သးယကဃုအဂ့ၢ်တံၤလၢန့ၣ်အါအါလဲၣ်, ပှၢ်တၢ်ချံၣ်နၤဧၢ, ယတံၤဝဲတၢ်တချံၣ်အသး, ပှၢ်ယဲဒၣ်မၤသးယသူၣ်မူခုၣ်တန့ၢ်အါအါဘၣ်, ယစံၣ်လဲၤလိာ်ဝံၤလီၤ, ဖီခီခီစံၣ်ခီခီလီၤ, ရိဒံးအီၤယၤ, မ့ၢ်, ရိဒံးခါဆၢလၢဆိကမိၣ်လီၤန့ၣ်ယၤ, ကဲဆိကမိၣ်လီၤ, ဘိၣ်န့ၣ် ဘၣ်ဒီး ကဲဆိကမိၣ်နီၢ်ကီၢ်လၢ်, ရိဒံးလၢန့ၣ်ဘိၣ်ဟီယၤ, သ့ၣ်ညါဘၣ်, တၢ်ယကွၢ်စူၣ်လီၤလီၤဂာ်ဘၣ် ယဖျါကနဲဆိကမိၣ်လီၤ, Slow down, slow slow လီၤ, slow down, slow down, slow down, နၢ်ဟူကခါကခါယဲလီၤ. မ့ၢ် တဲဘၣ်ဖျဲၣ်တဲဖျဲၣ်လီၤနီၤ, ဘၣ်တဲယၤန့ၣ်လဲၣ် ကလီၤဝဲ ဆူအီၤထံလံ, နမ့ၢ်တတဲဘၣ်နသးပ့ၤနီၣ်က့ၤ, မ့ၢ်, နဘၣ်ဖျဲၣ်ဘၣ်တဲဖျဲၣ်ကလီၤဝဲ, တလိၣ်ဘၣ်ဆၣ်, ညၣ်ဖိနီၤ, ဝံၤလီၤဒီးဝဲ, ဝဲတနံၤညါဒ်, စံၣ်ဘီကသူထံ, ယၤန့ၣ်သ့ၣ်စံၣ်ဘီဝံၤ, မ့ၢ်, ပှၤတုၤလီၤညၣ်ဖိတုၤလံ, အီၣ်ဘၣ်တကိးဒီပုၢ်ဝဲၢ် တနံၤညါဒီး မုၢ်ဂၤဒီးတုၤဒီးဝံၤလီၤသ့ကျးဝဲလၢနိၣ်နံၤနီၤ, အီၣ်ဘၣ်တမဲာ်တစဲးတစဲး, ဘၣ်ဒၣ်ဟီတစဲးတစဲးနီၤ, ညၣ်ဖိတပဲဘၣ်အံၤဒီး, တပဲတၢ်တဘၣ်မတၤဘၣ်, ဘၣ်ပဲအံၤဒံးမး ကစးတလီၤဒၣ်အံၤ, တဆၢဘၣ်ဒီးမၤဆၢထီၣ်ဝံၤလီၤ. မ့ၢ် ဆၢကမၤဆၢထီၣ်ကဲကီး ပှၤလီၤအီၣ်လီၤအီလံဒီး ဒီပုၢ်ဒီဝဲၢ် ဘၣ်တကိးနီၤ ဝဲဒုးဝံၣ်မး ဘၣ်တကိး ဝံၣ်နီၤ ဝဲ ကဘှီကဘှီယၤအဝဲမံနီၤ တၢ်မ့ၢ်ဒုးဃုအညၣ်ဒုးမုာ်မး တၢ်မ့ၢ်ဒုးသ့လၣ်ဒုးနၢၤနၢၤ ဃဲမုာ်မုာ်လီၤ. ခုပၢ်ယမုၢ်ဂၤဒိအီၣ်ခူသူၣ်ဝံၤလံနီၤ ခုပၢ်တုၤလီၤညၣ်လံဒီး မ့ၢ်တုၤလီၤညၣ်လံဒီး ပဝဲကလဲၤပဲဝံၤညၣ်အံၤ ယတံၤတ့န့ၢ်တၢ်အီၣ်မံၤလီၤနီၤ ဝံၤလံ. မ့ၢ် မ့ၢ်ဝါလီၤဘၣ်တၢ်လီၤ ယကဟံးတပၢၤခိၣ်ပ့ၤ ကွၢ် ကဲ အိၣ်ခိးထံဖိနီၤ ဒီပုၢ်ဒီဝဲၢ် နကလါထီၣ်မး ကဒိဟံၣ်ကွၢ်ဒီး ဒီပုၢ်ဒီဝဲၢ်ထံၣ်ဒီး ဝဲလၢတံၤနတၢ်ချံသးဘၣ်စ့ ဝံၤလံ ခုပၢ် လါလံ ဒီပုၢ်ဝဲၢ် တဘ့ၣ်ညါဒ် မၤတကိးလၢညၣ်ဖိကသူ ဝံၤဝံၤလီၤနီၤ ဒီပုၢ်ဝဲၢ် ညၣ်ဖျါတအါဝဲဘၣ်တနံၤညါဒ် အနမူလီၤလံ ဘ့ၣ်ညါဒ် ပလီၤသွဲ မံချ့လဲၣ်နီၤ ညၣ်ဖိ မံချ့ ဝံၤဝံၤဆၢဆၢလီၤဝဲ အဘၣ်တကိးနီၤ တၢ်နုာ်သီၣ်ဖျဲၣ်လဲၣ် ယမုၢ်ဂၤဖိဘၣ်ဒီး ယမ့ၢ်ဘၣ် ယဖိန့ၣ်ဟဲတသီၣ်ဘၣ် ပှၤကိးယၤမ့ၢ်ဝံၤလီၤဒုးအိၣ်တ့ၢ်ဂ့ၤမ့ၢ်စခီလီၤတခါလီၤ ဝဲ ပနၢ်လီၤဒီးလံ တၢ်ချံအသးဘၣ်စ့ အဝဲလီၤလၢခံကျါကဲပနၢ်မး ချံဘၣ် တံၤဖိဟဲ ဟဲဒၣ်ဝဲ နီၢ်ခိဝဲလၢန့ၣ်ကစၢ်န့ၣ် သ့ၣ်ညါ နီၢ်ဆါန့ၣ် ဒီးပသ့ၣ်ညါန့ၣ် ယအီၣ်တဘျုးယကိာ်ပူၤတီၢ် နီၢ်မ့ၢ်ဆါဘၣ် ယအီၣ်ဆါယဲ မ့ၢ်ယၤ မ့ၢ်ဝဲ ဖဲကီးသုအီၣ်ယသးကဟီဒီး ဝဲပအီၣ်တဘျုးယၤပကိာ်ပူၤတီၢ်နၤဧၢ အတဆၢဝဲဘၣ်ဘၣ်ဒီး အဘၣ်တကိးလၢညၣ်ဖိကသူနီၤ လၢမဲာ်ဝါဖိအီၣ်မးဒီး ဝဲဘၣ်တကိးနီၤ ဝဲကၠီဧၢ တနံၤညါမုာ်ဒီးလံနီၤ တနံၤညါဒီးယတံၤဒီးမုၢ်အဒါနီၤ မုာ်မးအံၤ သုမ့ၢ်န့ၣ် ခဲကီးနမ့ၢ်ဟဲက့ၤဘျီကဲဃုနၤ ကဲလီၤဝဲကၠီ တၢ်မုာ်သးဒုးနဝဲဘၣ်ဃဲသ့လၣ်နီၤ ဃ့ဒုးဘၣ်နီၤ အါတလၢ အါတလၢဘၣ် အဝဲဒၣ်ဒုးဃဲသ့လၣ်ဒုးလွံၢ်ဂၤဒုးပန့ၢ် 40 နီၤ လီၤတဲာ်ဘၣ်က့ၤအီၣ် 3 နၣ်ရံၣ်ညါ လီၤတံၢ်ကျးလီၤနီၤ ခုဘၣ်နီၤ တံၢ်ကျး သ့လၣ်လွံၢ်ဂၤမ့ၢ်န့ၣ် 40 န့ၣ် နအီၣ်ညၣ်ပှဲၤမး ဒွးကဲလီၤ တဝီနီၤ ပန့ၢ် 40 န့ၣ် သၢဝီဒီး ပန့ၢ် 40 တကးဘၣ်ဒီး ပဃဲလၢအဝဲတဝီန့ၣ် အိၣ်အမ့ၢ်န့ၣ် 10 မးတအိၣ်ဘၣ် တၢ်လီၢ်ခံဝီန့ၣ် တတၢ်ဖိလီၤတၢ်ဝီန့ၣ် ဘၣ်ဃ့စဲးဖိဒီးနီၤ ဃ့စဲးဖိဒီးဘျီဒီး မ့မ့ၢ်လၢတၢ်ဖိဆၢဒ့ဆၢလံ ခီၣ်ထံဖိနီၤ ဒီပုၢ်ဒီဝဲၢ် ခဲခဲဒီး ပညၣ်ဖိဒုးဘိကမံထီၣ်လံ ကဲ ဒီပုၢ်ဝဲၢ် တၢ်သူၣ်ထံမံလံနီၤ ပညါဒုးဝံၣ်ဝံၣ်လီၤနီၤ ဝံၣ်လီၤတံၢ်ကျးနီၤ ဒီပုၢ်ဝဲၢ် ကီဘၣ်တကိးနီၤဝဲဒီး ကၠီလီၤနီၤ ယၤနီၤ ဒီးလၢပှၢ်ဖိဒီး မၤမကၠီဃုလၢသ့ၣ်လါလီၤ ဒီပုၢ်ဝဲၢ် ဝံၣ်ဝံၣ်လီၤနီၤ လီၤတံၢ်ကျးနီၤ ဝဲဒီး ညၣ်ဖိဒီး ကိၢ်ဃၢထီၣ်လံ ဒီပုၢ်ဝဲၢ်နီၤ ပျၢ်ဖိဒီးအီၣ်မးလီၤအံၤ ညၣ်ဖိနွံဘိနီၤ ပတုာ်အီၤ ပညါဒီးတုၤလီၤအါယၤသံလီၤနီၤ ခိးနီတကၠိဖိနီၤ ဒီပုၢ်ဝဲၢ်နီၤ ကဲ ဒီပုၢ်ဝဲၢ် ပဒိးဟီဒီးမထိးသၣ်နီၤဝဲ ချီမထိးသၣ်နီၤ ယၤနီၤ မထိးသၣ်နီၤ ဒီပုၢ်ဝဲၢ် လီၤပျၢ်ဖိအီၣ်လီၤ ဒီပုၢ်ဝဲၢ်နီၤ လီၤဘဲလံ ပညါဒီး ကဲ ဒီပုၢ်ဝဲၢ်နီၤ ခါခါဒီးမထိးသၣ်ဘဲလံနီၤ ဘဲဖဲဘၣ်ဖဲဘၣ်မးနီၤ ထိးသၣ်ချီနီၤ ဒီပုၢ်ဝဲၢ် ကၠီလီၤလီၤယၤ ကၠီလီၤ ခုဘၣ် ဝံၣ်လံ ကဲ ဒီပုၢ်ဝဲၢ် တၢ်တ့အီၣ်ဝံၤလံနီၤ ယကမၤတ့ဘ့ၣ်အီၣ်ကဖံသၣ်နီၤ ဘျီဒီးကကၢ်မံၤညါထံနီၤ ပညၣ်ဖိကၢ်နီၤ ဒီပုၢ်ဝဲၢ် ဒီးအီၣ်ဘၣ်တကိးမံၤလီၤ မ့ၢ် ကဖံသၣ်ခံလီၤ ကဖံသၣ်လီၤအဂ့ၤ တနီၤဂ့ၤဘၣ် တနီၤဒၣ်တၢ်ကဲလဲၣ်နီၤ ကဲလီၤ ဖံသၣ်န့ၣ် အကန့ၣ်လီၤ ဝံၣ်ဝံၣ်လီၤ ဒီပုၢ်ဝဲၢ် အီၣ်ဘၣ်တကိး မ့ၢ်ဟးထၢ free လီၤ မ့ၢ်ဟးထၢ free လီၤ free style နီၤတ့နီၤ free style လၢညၣ်ဝီလဲၣ် ကလံၤဟဲ မ့ၢ်အိၣ်ကဲထီၣ် ဒီပုၢ်ဝဲၢ်နီၤ ပဘ့ၣ်လီၤကဖံသၣ်ထံဝံၤလံနီၤ အိၣ်ဒီးကဘၣ်ဖၢလီၤတၢ်ဖီၣ်ဆၢလီၤခဲကိးနီၤ ယသၣ်တၢ်ဖီၣ်ဆၢ မ့ၢ်ဘၣ် ကဲဒီး ယမုၢ်ဂၤမၤလီၤပာ်တၢ်ဒိးတၢ်လၣ်လံ ဒီပုၢ်ဝဲၢ်နီၤ မထိးသၣ်ချီ ကန့ၢ်သၣ်တကိးသၣ် မထိးသၣ်သံသိ ဘၣ်ဒုဒီးတၢ်ဒိးတၢ်လၣ်နီၤ ပဒိးကၠီ ဘၣ်ဒုဒီးနီၣ်တၢ်ဒိးနီၤ ဘၣ်ဒုမုၢ်ဂၤမၤအီၣ်တၢ်သူထံဒီး ဝံၣ်ဝံၣ်လီၤဝဲတနံၤညါ ဝံၣ်ဖးန့ၣ်လီၤ ဒီပုၢ်ဝဲၢ်နီၤ ခါဒီးပညၣ်ဖိမံကလၢာ်လီၤနီၤတ့နီၤ ကွၢ်နီၤအံၤ တနံၤညါယတ့ဟဲ ဃုအီၣ်ညၣ်တယၤနီၤ ဒီပုၢ်ဝဲၢ်နီၤ ဟဲဃ့သ့လၣ်နီၤ တနံၤညါ နာ်က့ဒုးပဃ့ဘၣ်ညၣ်တဘိခံဘိက့ၤ ဒီပုၢ်ဝဲၢ်နီၤ အီဒူၣ်ဝဲ, လီၤတံၢ်ကျါလဲၣ်နီၤတ့နီၤ, အီလၢာ်ဝဲ, အီလၢာ်ဘၣ်ဒီပုၢ်ဝဲၢ်နကွၢ်ညါ, အီတလၢာ်ဘၣ်, အီတလၢာ်ဘၣ်ဒီပုၢ်ဝဲၢ် အီတဘျဲဘၣ်, ဟီစ့ၢ်ဖိဒီးဒီပုၢ်ဝဲၢ် ညၣ်ဖိမံဘျီ ပကအီၣ်ဘၣ်တကိးခါဒီး တၢ်အီၣ်တၢ်အီဝံၤလၢာ်လံနီၤ, ကဲဒီပုၢ်ဝဲၢ်နီၤ ခါခါဒီးညၣ်မံလၢာ်လံနီၤ, ကဲညါဒီးပကအီၣ်မ့ၤလီၤ, ညၣ်ဖိတုၤနီၤ, ဝံၤဝံၤလီၤနီၤ, ဝံၤဝံၤလီၤ, ကဲဒီပုၢ်ဝဲၢ် ညၣ်မံလၢာ်လံ ပဃ့ဟီလီၤ ပအီၣ်ဘၣ်တကိးမ့ၤဟီနီၤ, ကဲဒီပုၢ်ဝဲၢ်နီၤ ပယၤဘၣ်တကိးဟီနီၤ တၢ်ကိၢ်လီၤကဲကဲနီၤ, ယၤဒ်တံၢ်ဒီးကဖျါသူတကဲးမး, တမ့ၢ်လၢအသူနီၢ်ကီၢ်ဘၣ်နီၤ အကဲလၢဖိပူၤန့ၣ် အဖျါကန့ၣ်လီၤမး, ကဲဒီပုၢ်ဝဲၢ်နီၤ တၢ်အီၣ်တၢ်အီဒီးနနၢၣ်နီၤ နကွၢ်, ညၣ်ဖိတလီၤခီဖးန့ၢ်နီၤ လီၤဆံၣ်ကဲးနီၤ, ကဲဒီပုၢ်ဝဲၢ်ဘီဒီး တၢ်ခါညၣ်ဃ့တိၢ်မ့ၢ်ယၤယၤ, ညၣ်ဃ့တိၢ်နီၤ, ကၠီညါကၠီညါလီၤ မုၢ်ဂၤယါလံနီၤ, ဘျီဖံသၣ်ထံနီၤ ဒီပုၢ်ဝဲၢ်, ကဖံသၣ်ထံဘီဒီး ညၣ်ဖိကၢ်နီၤ, ညၣ်ဖိတုၤနီၤ, ညၣ်ဖိတုၤဖးန့ၢ်ယဲလီၤ နွံဘိနီၤ ဒီပုၢ်ဝဲၢ်, ဒီးတၢ်ဒိးတၢ်လၣ်နီၤ ဒီပုၢ်ဝဲၢ်နီၤ, ကဲဒီပုၢ်ဝဲၢ် ပတတဲအါဘၣ် ပအီၣ်ဘၣ်တကိးဝံၤဝံၤလီၤအံၤ, နီၢ်တၢ်မၤတပာ်လီၤအါ ဘျဲလၢအိၣ်ဒီးထံကဲလီၤ ကၠိလီၤလၢထံဝံၤလီၤ ဘျဲယၤအံၤ, ယမုၢ်ဂၤ, ယမုၢ်ဂၤဝဲကဲ, ဝံၤဝံၤဒီပုၢ်ဝဲၢ်, ဝံၤမး တနံၤညါ မ့ၢ်ပှဲၤကိးကယၤလိၣ်ယၤ, ဝံၤမး, ညၣ်ပျံၤ ညၣ်ပျံၤ, အဝဲ ကလိလီၤကီဒ် နဘၣ်ဃုဖးန့ၢ်က့လီၤ, ဖးန့ၢ်, အီၣ်ဘၣ်တကိးလၢပှဲၤ, အီၣ်ယိဘိ ဝံၤမး, တၢ်ဘံလၢတကွဲမုာ်သုဘၣ်နီၤ. ညၣ်ဖုပၢ်, ဝံၤမး, တၢ်ဘျုးမုၢ်, ဝံၤပှၤ, မုၢ်ကိၢ်လီၤကဒါဒီး မုၢ်ဂီၤမုၢ်တကိး မုၢ်ကလီၤတၢ်တကွဲးဒုး ခဲဂီၤဒုးပၢပၢ, မုၢ်ဘၣ်ယၤဖျါသူအံၤ မ့ၢ်ဖျီခိၣ်ဖျီညၣ်ဝါ, ညၣ်ဝါလီၤမးန့ၣ်, ညၣ်ဝါ, မုၢ်ကလီၤတၢ်ခါ နကွၢ်တံၢ်ဒံးခါ, နကအီၣ်မ့ၤဝံၤလီၤ, တံၢ်ဒံးခါန့ၣ် အိၣ်ကဲလီၤ, အိၣ်ပျၢ်ဘျဲၣ်, ပဘၣ်အီၣ်က့ၤမ့ၢ်တၢ်ကိၢ်ကျါလီၤ ဒီပုၢ်ဝဲၢ်ဖိ, တၢ်ကိၢ်ကျါန့ၣ်သ့ဝံၤမး, ညါ ဖးန့ၢ်လီၤ. ဝံၤမး ဒီပုၢ်ဝဲၢ်, ညၣ်ပဲမုၢ်ဂၤ, အိၣ်ဒၣ်မုၢ်ဂၤဘျီတုၤလံ, ကိးန့ၢ်မုၢ်ဂၤဂီၢ်တဂ့ၤ, မုၢ်ဂၤသးသးလိလဲၣ်, မုၢ်ဂၤညၣ်ဃ့တိဝံၤမး, ဝံၤမး, အဘၣ်တကိး ဒီပုၢ်ဒီဝဲၢ်အိၣ်ယဲၢ်ဘိ ဝံၤမး. ယတ့ဘၣ်ဟဲယူၤဝဲဖးန့ၢ်လီၤ. ဝံၤမး ဖိမးနီၤ, ဝံၤမး. ယမုၢ်ဂၤတုၤလီၤနီၤ, ဝံၤမး. စံးဆၣ်ဒီပုၢ်ဝဲၢ်ဝံၤမး, ဝံၤနီၢ်ကီၢ်တၢ်လီၤဝဲ ဝံၤလီၤတ့ကျါ. ညၣ်ပျံၤဘၣ်ယိၤကပာ်တီၤ, ညၣ် ပျၢ်ကျါ, ပျၢ်ကျါ, တၢ်လီၤယၤဘၣ်, ညၣ်ပျံၤနီၤ ဒီပုၢ်ဝဲၢ်, အဘၣ်တကိးနီၤ, ဝံၤမး, ယိၤဝဲအသုမၤလူၡ့နီၤ, အဖဲကရုကရုလီၤဝါန့ၣ်ဝဲညၣ်ကူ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 , မ့မ့ၢ်အယဲၢ်အဝဲ, အယဲၢ်အဝဲမၤဒၣ်, ဘျဲၣ်ဘျဲၣ်ဘျဲၣ်, ယဲၢ်တဃဲ, ဝံၤမးဒီပုၢ်ဝဲၢ်, ကဲဒ်သိး, ယတံၤအဝဲအိၣ်လၢအမဲရကၤနီၤ, တၢ်ချံနီၤ အဝဲကလဲၤဘၣ်အိၣ်တၢ်ကိၢ်ကျါမး, ခါခါဒီးတၢ်ကိၢ်ကျါလီၤနီၤတံၤနီၤ, တၢ်ကိၢ်ကျါအဝဲ, အမဲရကၤန့ၣ်တၢ်ကိၢ်ကျါလီၤမး, အမဲရကၤတၢ်ကိၢ်ခါ, မ့ၢ်ယိၤကီၢ်တကဲတၢ်ကိၢ်ခါ, နတၢ်တကိၢ်ဘၣ်. မုၢ်ဆဲးလီၤကန့ၣ် နအီၣ်မ့ၤဝံၣ်မးအံၤ, ကဲဒ်သိးနီၢ်ကီၢ်ကဲတၢ်ချံမး, လီၤမုၢ်ဆဲးလီၤကလီၤဘၣ်တီၤပူၤလီၤ, အီၣ်ဘၣ်တကိးဒီပုၢ်ဝဲၢ်အိၣ်ယိဘူးနီၤ ဝံၣ်မး, ဝံၣ်မး. ပှၤမုၢ်ပှၤလၢဟဲပ လၢလဲၤကါတၢၢ်လၢ ဟဲထံပထါ, ဟဲလံၤထံဘၣ်ဒီးကထံၣ်ဘၣ်ယၤခဲ, ပစမ့ၢ်ညါဖှဲးမး. တဲနၤဝဲတဲနၤ တၢ်လီၢ်လီၢ်န့ၣ်န့ၣ်လီၤ, တၢ်လီၢ်လီၢ် န့ၣ်န့ၣ်လီၤ, ဒ်သိးယတံၤတဲဝဲလီၤန့ၣ် နီၢ်ခုမိၢ်ကိးတဘၣ်ဘၣ်, ယကိးတဘၣ်ယဘၣ်, Pennsylvania န့ၣ်, အမံၤကီ, ဝံၣ်မး, နီၢ်ဂၤန့ၣ် တၢ်လီၢ်လီၢ်န့ၣ်လီၤ, အီၣ်ဘၣ်တကိးနီၤဝံၣ်မး, ဝံၣ်မး, တၢ်မ့ၢ်အမံၤ Pennsylvania သ့ၣ်ဝဲ အိၣ်ဝ့ၢ်န့ၣ်အမံၤလီၤတီမး, အိၣ်ဒံးတဖျၢၣ်ဒံးကီးနီၤ ကမနီၤ, ကမ့ၢ်လၢ Allentown, Allentown, ဘၣ်နီၤအိၣ်လၢ Philadelphia, ဘၣ်နီၤခါန့ၣ်ဘၣ်လီၤ, ဘၣ်နီၤအိၣ်လၢ Pittsburgh, Pittsburgh, Harrisburg, Lancaster, မုၢ်ညါဃ့တိဝံၣ်မး, Elizabethtown, ဝံၣ်မး, ယဝ့ၢ်န့ၣ် အကဲဝဲဒၣ် Elizabethtown, country န့ၣ် အါဖုဂီၢ်န့ၣ် Lancaster မး, ကန့ၣ်သးကၠီၤကၠီၤဝံၣ်မး. ယတံၤ, ဟဲဒ်ယကွၢ်တံၤသ့န့ၣ် တသးမ့ၢ်လီၤကနၣ်ဒီးဝဲ, တံၤသ့မး, အဝဲ, တၢ်မ့ၢ်လီၤခါမ့ၢ်လီၤပှီၢ်ဒီး အဝဲထီၣ်ခါတက့ၢ်ဘၣ်, တၢ်က့ၤတၢ်လၢကၠီ, တံၤတံၤကနၣ်လီၤ လီၤကွၢ်န့ၢ်ဘၣ်, ကွၢ်န့ၢ်ဘၣ်, တမ့ၢ်ပထီၣ်ဒိးခိၣ်ဒီး, ဘၣ်ညၣ်မံၤနၤကညၣ်တလၢာ်ဘၣ်လီၤကီ, က့ၤကၠီၤဒီးက့ၤကၠီၤသ့က့ၤဘၣ်. တၢ်တီၢ်ဖိလၢအီၤမနီၤ, ဖိလၢပှဲၤပှဲၤ, ဘၣ်လၢအနၢ်လိၤတတီၤ, နဘၣ်လၢအနၢ်က့ၣ်တတီၤနထံၣ်ဘၣ်, ဘၣ်လၢလိၣ်ဘၣ်, အဒိးသန့ၤလၢကလံၤ, ကန့ၣ်, ကလံၤ, ကလံၤကျိၤမ့ၢ်လိၤန့ၣ်, နအိၣ်တၢ်လီၢ်ဖုၣ်အနံၤ, တၢ်လီၢ်ဖုၣ်တၢ်လီၢ်ထီ, ဝံၣ်မးလၢပှဲၤ, မ့ၢ်တခါအံၤဘၣ်လီၤနီၤ, ဆိၣ်, ဆိၣ်, မံမံန့ၣ်ကဲ, ခီပူၤလဲၤအီၣ်တၢ်ကျဲ, လၢတလီခီပူၤတလီခီလီၤ, ဒီးလံလီၤဘုးဒီးဘၣ်အကဲနီၤ, ဝံၣ်မး, ဒီပုၢ်ဝဲၢ်, အီၣ်ဘၣ်တကိးနီၤဝံၣ်မး, ယမုၢ်ဂၤတဲဒၣ်သူထံဝံၣ်ဖးန့ၣ်ဒီး, ဝံၣ်လီၤထံကျါ. အမ့ၢ်ကဘၣ်ဝံၣ်ယၤသးလၢမၤဂီၤတုၤလၢ3 နၣ်ရံၣ်, တၢ်လၢဂီၤခီန့ၣ် တုၤလၢမုၢ်ဃ့3 နၣ်ရံၣ် ဘၣ်ဝံၣ်က့ၤလီၤ. ကနၣ်မ့ၢ်ထံနီၤ, မ့ၢ်တဝံၣ်ဘၣ်ဒီး လၢတၢ်ကိးလီၤ. သ့ၣ်ညါဘၣ်, အဝံၣ်တပှၢ်လီၤ, မုၢ်ဂၤတုၤလီၤဝံၣ်, နမ့ၢ်အိၣ်လၢဟံၣ်န့ၣ် နကအီၣ်မ့ၤတကဲဘၣ်, ဂီၤခီနအိၣ် 9 နၣ်ရံၣ် 10 နၣ်ရံၣ်နီၤမ့ၢ်, နမ့ၢ်ဟးကၢလၢ အဝဲနီၤ, နတသ့ၣ်ညါဘၣ်နၣ်ရံၣ်ဘၣ်, တၢ်လၢဃီဃီ တၢ်လၢဃီဃီမ့ၢ်တအိၣ်ဘၣ်ဒီး တုၤလၢ3 နၣ်ရံၣ်ကအီၣ်တကဲဘၣ်. လၢန့ၣ်အံၤ တၢ်ကွ့ၢ်တဘိလံ, ဝံၣ်မးကဘၣ်, ဒီး coffee တခွး, တၢ်ကိးလီၤလံ, လၢဟံၣ်န့ၣ် ဒီး coffee တခွး, မ့ၢ်လၢ coffee န့ၣ် အဝံၣ်မးမး. အညီနုၢ်ဘျီဘၣ်ကိးနံၤဒဲး, မၤမုာ်တိၢ်, ယတဲဖိဒိၣ်မုၣ်, မၤမုာ်တိၢ်. ဝံၣ်ကီးမး. မိၢ်ဘဲဒီးအဝဲဆဲးဆဲးချၢဃံဒီး ကကွၢ်လီၤသးတပျၢ်ဒီးတၢ်ယဲ လီၤဘၣ်လီၤ ယဒိးထံၣ်ကညါ ထံၣ်ကဲလီၤခီဘ့ၣ်ယူၤ အဖျါတနါ အဖျါတနါလီၤ မ့ၢ်ဒီး ဖျါမုၢ်နီၤလဲၣ် မ့ၢ်ဧါ, ဘၣ်ဒီးတံၤအိၣ်လၢန့ၣ် ပှၤကွၢ်ဖျါ ယဆၢကွၢ်ဖျါဒီး နကဖျါမုၢ်နီၤ ယထံၣ်လီၤခီဘ့ၣ်ယူၤလဲၣ်လိၤ နဆဲးနချၢနကိညါလံ ခဲကီးဆဲးယမဲာ် နပူၤလီၤပူၤလီၤ နဆဲးကဒါလၢမဲာ်တဂၤဒ် ကွၢ်သ့လံဃဲလီၤပူၤလီၤ မ့ၢ်လၢ မ့ၢ်ဘၣ်ကဒါလၢမဲာ်သၣ်ဂၤဒ်ဖျါဂ့ၤဒီးကဲဒီးဝဲန့ၣ် တပှဲၤဖျါသ့ကယူၤဝဲသူသူယဲလီၤ ဝံၤမးဒီးဝဲ အဘၣ်တကိး နကွၢ်လၢအဃံ နမ့ၢ်လဲၤနတတဲမကီၢ်ပူၤလဲၤယမနီၤ ယဖးန့ၣ် ယခဲလၢာ် တၢ်ဝံၤ တၢ်ဝံၤ ဒီးဝဲထုးထီၣ်ဝဲညါတဘိလီၤန့ၣ် ထုးထီၣ် ဝဲထုးထီၣ် ဘုတၢ်န့ၣ် ယကျဲတၢ်လီၤ ယသးအိၣ်လၢခံဒးမး အိၣ်လၢခံဒး နီၢ်မုၢ်နီၤ ကွၢ်ယဲ ယသးမ့ၢ်ဝဲတၢ်ဖီၣ်ဆၢနုာ်လီၤ ယလိလီၤလၢပျီ နီၢ်ခိမုၣ်မ့ၢ်ဖဲလၢဖီၣ်ဆၢန့ၣ် အီၣ်ခိၣ်လ့ၤချ့မး ခိၣ်လ့ၤသ့ၣ်ပျံၤက့ၤဘၣ် တၢ်လ့ၤဘၣ်ယၤ မ့ၢ်မး မ့ၢ်ကီးမး လီၤခုၣ်ဝဲတစဲး ယဲဒၣ်ယညၣ်သူယၤအံၤ ဝဲလၢမုၢ်တဆဲးယၤ ကလံၤဟဲဘျီတ့ၢ်ကုၢ်မုၢ်ဘိန့ၣ် ဟဲမ့ၢ်ဘၣ်ဒီးတၢ်ခု, မ့ၢ်လဲၤကၢဘျီတၢ်ကိး ဖျါဝါဖျီၣ်ဒီး တၢ်ညါဖျါဝါကဒီးလံဒီးဘၣ်, ဝါကဖီလီၤလီၤ မုၢ်ဘ့ၣ်တၢ်နကျီတသ့, ဝံၤမးဒီးဝဲ မုၢ်ဂၤဖီတၢ်သူထံဖးန့ၣ်ဒီး, မုၢ်ဂၤဖီအီၣ်ကျီလီၤ. ညါခါအံၤ နဘၣ်ကၠီၣ်ဆူအီၤဒီဘ့ၣ်မး, အဃံအါမး, လိၣ်လၢမဲာ်ဂ့ၤ မဲာ်မ့ၢ်ဂ့ၤနီၤန့ၣ် မ့ၢ်ကိးမီၢ်နီၤ, အဃံဖိပျံၤအါယၤ, အဃံဖိပျံၤဖးန့ၣ်, အဃံမနီၤ. တၢ်ဘ့ၣ်လိၤမးအဃံအိၣ်ဒံး, အဃံအိၣ်ဒံး. ထံဆးလဲၤလဲၤလီၤဒီပုၢ်ဝဲၢ်, ဝံၤမး, လၢက့ၤဖးထီနိနံၤ, ဝံၤမး, ဝံၤကိးမီၢ်, အဘၣ်တကိးမံၤဒီးယမုၢ်ဂၤအံၤတံၢ်, ယမုၢ်ဂၤဒီး, အကဲလၢပျးညၣ်ဒီး အီၣ်မံၤဘၣ် ညၣ်ဃံလီၤ, ညၣ်လၢဃံလဲၤလဲၤလဲၤ, ဘၣ်ပံၤဘိဘၣ်လီၤ, တၢ်ခါနဃံမံၤတဘျီဘၣ် နယုၢ်လီၤကျီဘိဘၣ်, ကစၢ်ဘျီၣ်သ့လီၤ, လၢနမုၢ်ဂၤဒီး, ယကစၢ်ဘျီၣ်လီၤ, လၢယၤတဂ့ၤ, မုၢ်ဂၤသဲးလိာ်, အဃံတအိၣ်ဘၣ်, တၢ်ဝဲလၢအဃံအါ, တၢ်ဘျၢ လၢဟီအံၤ တၢ်လိၣ်ဟီအံၤကယၤ, တၢ်လိၣ်နဖီကၢ်လီၤအယၤဘၣ်နီၤဃုမနီၤ, မ့ၢ်ဘၣ်ဒ်လိၣ်ဘၣ်, နသၢနံၣ်ဒီးဆူမဲာ်ညါန့ၣ် မ့ၢ်ပီယဲၢ်လီၤယၤသ့ၣ် ပီလီၤဒီး နအီၣ်တၢ်ကွၢ်ဂ့ၤလီၤဝဲလဲၣ်. တၢ်ပှၤမုၣ်ပှၤဖးန့ၣ် အစဲးလၢသုအီၣ်တၢ် ကွၢ်ဂ့ၤ, ကဲ, တၢ်ဘျုးလီၤနီၤ, တဲဝဲဒၣ်, ဂီၤလီၤလီၤက့ၢ်စ့ၢ်ကီး, တၢ်န့ၣ် တၢ်ဃံကွဲဒီး တၢ်ဒိးတၢ်လၣ်ဘၣ်န့ၣ် ဘီဘီပှၤပှၤပျီန့ၣ်ဝဲ, တၢ်တနံၤယၤနကွၢ်မုာ်မး, မ့ၢ်သးအီၣ်ယၤယအီၣ်သ့ဘၣ်. မုၢ်ဂၤ, မ့ၢ်သးအီၣ်ယၤ, တဲမ့ၢ်ဂ့ၤမး, အထံနီၢ်ကမီၤကယီၤလါဘျီ မ့ၢ်သးအီၣ်လၢတဒၣ်နီၤ, ဖဲန့ၣ် 60, အီၣ်ကယီၤလါအံၤဝဲတအါယၤဘၣ်. အတနၢၤဘၣ်တံၢ်တန့ၢ်ဘၣ်. တံၢ်န့ၢ်လံ အီၣ်ယၤဟီၣ်ဘၣ်ဝံၤ. ဘၣ်ယိၣ်လၢမ့ၢ်အီၣ်အါလဲက့ၤထီၣ်ကဒါကစၢၢ်ဖျၢၣ်တပၤ, ကလူဂၤ, မၤကဒါပှဲၤဒီး, ပှဲၤဒုးဆါလဲၣ်န့ၣ်လီၤ. ဆါလဲၣ်န့ၣ်ညီညီလဲၣ်. ဝံၣ်မး, ဝံၣ်ဖးန့ၣ်လီၤ. ကး, တနံၤဂၤတနံၤဂၤ, အဘၣ်ကဲနီၤ တအီၣ်ဂီၢ်တအီၣ်ဂီၢ်, ဝံၣ်မးဒီပုၢ်ဝဲၢ်, မုၢ်ဂၤန့ၣ်တုၤလၢသူမှဲန့ၣ်ဝံၣ်မး, ဘၣ်ဒီးအဝဲ, လီၤကလၢာ်လံ ဘၣ်ဒီးသ့ဘိဘိန့ၣ်, ဘၣ်, ကဂီၤလၢကကိၢ်ဃီ, တၢ်ကွၢ်ညါ, သ့ဒ့ဘၣ်ဒ့အိၣ်လီၤ, ကဘၣ်က့ၤမုၢ်ဂၤခဲလၢာ်လီၤ, ကပီၤမီၢ်, ကပီၤထီၣ်မုၢ်ဂၤလီၤခီကပီၤထီၣ်လံ, ဒီပုၢ်ဝဲၢ်, အီၣ်မ့ၢ်လၢလါကပီၤကလါဝံၣ်မး, အဝဲ, နကထၢခိၣ်ဘၣ်ထၢသုလၢၤဘၣ်, ဘၣ်အိၣ်ဖဲလီၤ. မ့ၢ်ဖျါဖျါကဲဘၣ်, ဘၣ်တၢ်ကိၢ်ကျါဘၣ်, ဘၣ်အိၣ်လၢယကဲကျါ, ဘၣ်တၢ်ကိၢ်ကျါ, အိၣ်လၢကပီၤကျါ, ကိၢ်ကျါမ့ၢ်လၢကပီၤ. အိၣ်လၢဒူၣ်, ဘၣ်ယိၣ်လၢသူအဒူၣ်, ကစၢ်တဲအီၤလၢယၤ, ဖိဒိၣ်မုၣ်တ့အီၣ်လီၤယမၤဘၣ်ဒီး, မံမး, မံမး, ဘၣ်ဒီးမၤကူလၢ်. အိၣ်လီၤတစုန့ၣ်, နဘျၣ်ယၤန့ၣ်တန့ၢ်ဘၣ်, အိၣ်တ့ၢ်စး နဘၣ်စၢၤတစုလီၤ. ပှၤသးပှၢ်ဟါလံနၤ. တထံၣ်ညါတယၢၢ်ဃၢလံ, ဘၣ်ဃးယၤ, ယဲလၢတၢ်မိၣ်မံသးဟးမး, အီၣ်ပၠးမံပၠးဝံၤလီၤ, တဲအီၣ်ပၠးမံပၠး နီၣ်ဘၣ်လၢတခွးနီၢ်ဆံးခါ, ပဟဲအီၣ်မ့ၤဒီးမံ. ဝံၣ်မးဒီပုၢ်ဝဲၢ်, အဝံၣ်ကိးမး. ကနီၤလၢအီစထြ့လယါဒုးအကွၢ်ဒီးဝဲလံ, တဲဖါတံၢ်အဲၣ်ဒီးအမါလဲၤအီၣ်မ့ၤလၢ ကဒါအံၤမၤ, အဘၣ်တကိးအံၤမုၢ်ဂၤ ဝံၣ်မး, ဝံၣ်ဖးန့ၣ်လီၤ, ဒ့တံၢ်အဲၣ် ဒ့မုၢ်ဂၤဒါ, အကွၢ်ကိးက့ၢ်ဂ့ၤဒီး, ဝံၣ်တပှၢ်, မၤညၣ်ပျံၤဘိဒံး, မုၢ်ဂၤအီၣ်အါယၤဘၣ်. အခါက့ၤန့ၣ်တဲဝဲဒၣ်, တံၢ်အဲၣ်နလဲၤလၢ, နကြၢးနကြၢးဒီး, YouTuber ကစၢ်အိၣ်စၢ်တဲဒၣ်အံၤ, နသ့ၣ်ညါကနကွၢ်ချံကၢ်လဲၣ်, ပကစၢ်သ့ၣ်ညါတမဲာ်ညါ, နအိၣ်ဖျါတဲ ကစၢ်အိၣ်တဘိန့ၣ်, မ့ၢ်က့ၤသးက့ၤဟးလၢအိၣ်မးလီၤ, ဟဲက့ၤဟးလီၤ, ဘၣ်ဃုထံသၢတံၢ်လီၤ, လီၤလီၤကန့ၢ်လီၤ, ဒါက့ၤဟးမၤတဂၤန့ၣ်မး, ဟဲဖဲတဲ ဖိမုၣ်အိၣ်ဆူၣ်ဘၣ်ဂၤန့ၣ်, မုၢ်ဂၤန့ၣ်, မုၢ်ဂၤန့ၣ်, ယနီၤ ဖဲခံဘျီယမး, ဖဲလၢဝဲနံၤအဝဲတဲလီၤတံၢ်လီၤဆဲး ဖဲမုၢ်ခံနံၤ, လၢခံနံၤဟဲကဒါမုၢ်သၢနံၤလီၤ, မုၢ်ဟဲကၠိဖိလဲၣ်နီၤ, အဲဒဲမုၣ်အလံၤမုၣ်ဒီးအဒိၣ်သ့ၣ်န့ၣ်, အဒိၣ်နာ်က့လဲၣ်န့ၢ်က့လီၤ, မၤန့ၢ်ဘၣ် အဘၣ်တကိး အဝဲသးပှၢ်နာ်က့သးဖှံ, ယက့လံ, ဘၣ်ကီလံ, ဘၣ်ကီလံ. ယတ့ တ့န့ၢ်တၢ်လီၢ်တၢ်နါဒီးပှဲၤ, ယတ့ဆ့ၣ်နီၤလီၢ်တၢ်နါ, အဂ့ၢ်ဆူၣ် ယတ့ဂ့ၢ်ဆူၣ် တ့ဟးယီၤ, သ့ပ့ၤမး, အမ့ၢ်လၢပှၢ်ပူၤယၤဝံၤမး, ဝံၤမးဒီးပှဲၤ ဝံၤကိးမီၢ်, တမ့ၢ်တၢ်အီၣ်အီၣ်မ့ၢ်အကဲသးလီၤကတ့ဖဲဘၣ်ယၤန့ၣ်လဲၣ်, သးပှၢ် သးပှၢ်, လၢကတဲဝဲဒၣ်သးပှၢ်, အီၣ်မ့ၢ်စိၣ်ယၤ, ယကွၢ်လီၤယမူထံလီၤထံ အိၣ်ထဲအံၤသၣ်သ့ၣ်တၢ်ဖီဆၢသ့ၣ်ဒ် လဲၤလီၤအီၣ်စိ, တၢ်နပှဲၤလီၤလိၤကန့ၢ်တဘိဒီး မၤဆိကမိၣ်ယဲဒၣ်, ခံဒးတလီၤကဘူၣ်ဘၣ်နီၤ မ့ၢ်လီၤကဘူၣ်ထံကီၢ်နီၤအီၣ်ဝံၤ, တကွံာ်ခွါတၢ်ဒီး ဝံၤမးဒီးပှဲၤ, ဝံၤလီၤတ့ကျး ဝံၤကိးမီၢ်, လၢယမုၢ်ဂၤဒ်တ့ဟဲကီမ့ၢ်ပှၤဒ်အီၤဘၣ်မ့ၢ်တၢ်ကိၢ်ကျါလီၤဒီးပှဲၤ, ယတ့အီၣ်မ့ၢ် နညါဘၣ်တ့လဲၤတီပၢၢ်ဒ် အိၣ်ယံၤဒီးတဲနာ်က့နီၢ်ဟူဘၣ်, ဘၣ်ဃီလံယၤ, ဘၣ်လံ, ကးပျံ, ဝံၤမးဒီးပှဲၤ, ဝံၤမး, ဝံၤကိးမီၢ်, ပှၤပအီၣ်န့ၣ်တတၢ်ပှဲၤအံၤလဲၣ်, အီၣ်န့ၣ်တတၢ်ပှဲၤလီၤမး အီၣ်ဝံၤ, တဝံၤအီၤမ့ၢ်ဘၣ်ဝံၤ, ပကဘၣ်အိၣ်ပကွၢ်လီၤန့ၣ် လၢပာ်လီၤတ့ကျး, တၢ်ပာ်န့ၣ်ကိးဘိက့ၢ်မး, ဝံၤမးဒီးပှဲၤ, မုၢ်ဂၤကၠီညါဃုတိဝံၤဖးန့ၣ်, အီၣ်မ့ၢ်ဝံၤလံ အီၣ်မ့ၢ်ဝံၤလံ အီၣ်ထံဝံၤလံ, ဘၣ်ဝဲဒၣ်သဘျုးလီၤ. နီၢ်ခုမိၢ်နီၢ်ခုပၢ်ဒီးဟးဒီး, အကပၢၤလၢခိၣ်ညၣ်လၢလဲၣ် တတီဘၣ်ထီၣ်ဝဲ အတ့ဟဲဘျီ တ့ဘၣ်တီဘၣ်ဟီဒီးလံ, တီဖျၢၣ်ဝံၤလံ ဝံၤမး, တၢ်အီၣ်မ့ၢ်ဝံၤထံတအိၣ်လၢမူထံအိၣ်ဒီး, လၢလံဧါ, ထံအိၣ်ဝဲလံ, လံယဲၢ်, အိၣ်ဒၣ်မ့ၢ်ဝံၤလၢ ယဘၣ်ယိၣ်လၢထံတအိၣ်လၢၤဘၣ်ဟီ, ကဲကီဝံၤလံဧါ. န့ၣ်သၣ်ကၠိးကၠိးဒီးညၣ်ဃ့တွံၢ်လီၤတ့ကျးဒီးဝဲ, ဝံၤမး, ယထံၣ်အိၣ်ဃာ်လံယီၢ်ဝံၤဒိၣ်, ယဆီလီၤလၢမဲာ်ခိၣ်တချုးအံၤ, ထံကီၢ်လၢာ်လီၤ, လီၤကီ မုၢ်ဂၤဒီးတ့အီၣ်မ့ၤကဲလီၤမး, အကဲဘၣ်အီၣ်န့ၢ်ပှဲၤအံၤလီၤ. အမ့ၢ်ဘၣ်, တၢ်ကိၢ်, တၢ်ကိၢ်သ့ၣ်မၤတဘၣ်လီၤဝဲ, ဘၣ်ဘၣ်, တၢ်ကိၢ်သ့ၣ်ဘၣ်အိၣ်ဖဲန့ၣ်လီၤ. တၢ်ကိၢ်သးလၢၤဘၣ်ယဲဒၣ်, တၢ်ချံ, တၢ်တကိၢ်သ့ၣ်ဘၣ်အိၣ်ဖဲန့ၣ်လီၤ. မ့ၢ်အီၣ်လၢကုခီဒုးပယီၤသ့, ခိးဘ့ၣ်န့ၣ်သုးတသ့ဒီး, တ့န့ၢ်တၢ်လီၢ်တ့ဆးလီၤ. ခိးဘ့ၣ်န့ၣ် ဘၣ်အိၣ်ဖဲန့ၣ်လီၤ. ကဲဝဲကၠိဖိလီၤဝံၤလံနီၤ, တ့တၢ်သ့မး, တၢ်ပဒိးထူၣ်အိၣ်အါအံၤဒံး, နကျီန့ၣ်လီၤ, အတဲတသ့က့ၤဝဲက့ၤ ယဘၣ်လဲၤဖျါ, နကိၢ်ဘီနီၤဒီပုၢ်ဝဲၢ်, နကိၢ်ဘီဝံၤမး, မနၢ်ဘၣ်တၢ်လၢပျၢၤဘၣ်လၢခးအီၣ်ကတၢၢ်မီကဲလီၤ. မ့ၢ်ကိၢ်ဘီန့ၣ်သုဘၣ်, မ့ၢ်အီၣ်ဘၣ်န့ၣ် တၢ်ဘူၣ်ဖးဂ့ၤညါ, မ့ၢ်ကိၢ်ဘီတက့ၢ်လီၤယၤန့ၣ်, အီၣ်ဘၣ်မ့ၢ်ကိၢ်ဘီပှၤဂ့ၤလံ, ဘၣ်ဃးလီၤတၢ်ဖုမး, မုၢ်ဂၤဒၣ်ဖီဒံးဘၣ်, မ့ၢ်ကိၢ်ဘီလၢပျၢၤ, အဝံၤ, ဝံၤမး ပနီၢ်ဆံးခါပမိၢ်ဖီပှၤမ့ၢ်ကိၢ်ဘီ, မုၢ်ခီဂ့ၤထဲဃိမ့ၢ်ကိၢ်ဃိ, ကလဲၤထီၣ်ကၠိ, တၢ်တခါအံၤ, အိၣ်လၢအလီၤစဲးလၢခါမးကဲဖီဂ့ၤဒိၣ်လီၤစဲးဒီး, ကၠီဘီန့ၣ်မး, ဖီတပျ့ၤတပျ့ၤဂၤ, သ့ၣ်ဒ့တဒ့က့ၤကၠီဒီးဒ့မ့ၢ်ဘၣ်အခါလၢဖီဒီး ကွၢ်ဂ့ၤ, ဖီမးလံ, ဘၣ်ဖံးဘၣ်ဘၣ်ကွံာ်ယၤလီၤ. မုၢ်အါမ့ၢ်တခွါလီၤ, ပှၤတခွါန့ၣ်တခွါလၢပကိာ်န့ၣ်, ပှၤတဘိဝံၤဖးန့ၣ်လီၤ, အလီၤတဲာ်လၢအံၤအဖီဂ့ၤတကွၢ်လီၤ, မ့ၢ်ကိးမီၤဝံၤလီၤတံၢ်ကျါ, အမ့ၢ်လၢလၢကပီၤတၢ်ဘျီဘျီယၤဝံၤမးဒီး, အလၢကိးမံၤဒီးယမုၢ်ဂၤ, လၢပှၤပူၤလၢလၢကပီၤကျါ, မ့ၢ် ကဲပဂ့ၤထဲဂီၤကလၢမး, ဂ့ၤထဲဂီၤကလီဘၣ်ကဲလၢတီ, ကဘၣ်လၢမုၢ်နၤတက့ၢ် ကဘၣ်မ့ၢ်လၢကပီၤကျါလီၤမး, ဝံၤမး, ဒီးမ့ၢ်လၢနုၤဒါကဘၣ်ကပီၤလီၤ, မ့ၢ်, တၢ်ကပီၤဘၣ်, တၢ်ကပီၤလီၤကဒူၣ်လီၤ, တၢ်ကပီၤ, မ့ၢ်, ပနဲၣ်ဃီနၤဃီနၤခီနဘၣ်ပိၣ်လီၤမး ဝံၤမးဒီပုၢ်ဝဲၢ်, ပထဲအံသၣ်စုလီၤ, အီစဲးဒီး, ကလံၤဘ့ၣ်ဟဲဃီမ့ၢ်ဘၣ်ဒီး တၢ်ခါကဲဘၣ်စဲး အဘၢန့ၣ်လၢၤဘၣ်ခုဘၣ်, လိၣ်ဘၢဝဲလဲၣ်, အီဝံၤမးဒီး, ဘၣ်ဆိၣ်ဂ့ၤဖးဒိၣ်, အဒုးဒီးတၢ်ခါန့ၣ်မ့ၢ်ဘၣ်, ယမုၢ်အဖီကတူၢ်ထံဒုးလီၤထံကျါ, ဝံၤမး, ဝံၤမး, ဝံၤဝံၤဟဲဟဲယလီၤဒီပုၢ်ဝဲၢ်, အဝံၤကဲလီၤ, မုၢ်ဘ့ၣ်လၢအိၣ်ကၠီဝဲကလီၤ, အိၣ်တၢ်ကဒုဒီး, တၢ်တၢ်ဖိမုၣ်ကိၢ်, မုၢ်လၢတ့မုၢ်ပှၤလၢတၢ်ခါန့ၣ်တၢ်ဖိလီၤလံ, လၢတၢ်ဖိကိးန့ၣ်တၢ်ဖိလီၤလံ, နကွၢ်တၢ်တခါကွၢ်တ့ၢ်ဒံးအိၣ်ကဒုဝဲဒီး, တၢ်ဖိလီၤလံ, ထံဆါလီၤယၤ, တနံၤညါ, ဖးန့ၢ်လီၤယၤ. ယတ့ဒီးမုၢ်ဂၤမဲာ်သးအီၣ်မ့ၢ်ကဲလီၤ, မဲာ်သးဘၣ်, အကဲလီၤဘၣ် အီၣ်ညါလၢကးကးန့ၣ်, ပှၤဒိၣ်ယၤအီၣ်တၢ်လဲၤသးလီၤ, အိၣ်လၢတဒ့ယံၤယၤ, ဘၣ်ဘၣ်လိၣ်ထီၣ်န့ၣ်, ကဲန့ၣ်ဟီဒံး, ပှ့ၤပူၤသိအါမးဝဲဒၣ်, အံၤလီၤလီၤ နအီၣ်တၢ်လဲၤသး ကၠီမး, တနံၤလၢခါဝံၣ်မးကၠီမးခဲ, အမိၢ်လိၣ်လီၤ, အကၠီမးမုၢ်ဂၤနီၤ, လၢယဲၢ်ဘျီဃုဘျီ, မ့ၢ်လၢဖိသၣ်န့ၣ်, တၢ်ဒုးအီၣ်န့ၢ်ဘၣ်ယဲဒၣ်, အဖျါဆံးဆၢန့ၣ် ကဲဖဲတက့ၢ်တမီယံလီၤ, ပကအီၣ်ထီၣ်တၢ်လဲၣ်, နအီၣ်ထီၣ်ဒီးနအီၣ်န့ၣ်, ကဲမ့ၢ်ကီးယဲကၠီထံတဟါညါယက့ၤဒုးဖုဖုလၢ, ထံလၢာ်လံ, တၢ်ကိၢ်တၢ်ဂီၤအိၣ်လၢၤဘၣ်, ဘၣ်ကၠီထံအိၣ်လၢၤဘၣ်, ကဲမနုၤန့ၣ်ဟဲခါလီၤ အဃၢနက့ၤလီၤန့ၣ်, န့ၣ်မ့ၢ်ယဲကၠီထံဒီး, ထံက့ၤကလဲၤ, က့ၤလီၤန့ၣ် အဃၢက့ၤလၢဃုဖၢတဖျၢၣ်လီၤ, ဘၣ်ကၠီအိၣ်လၢၤဘၣ်, ဘၣ်ကၠီဃုဖၢဖျၢၣ်န့ၣ်, ဘၣ်မၤပလၢမုၢ်ဒိၣ်နၤ က့ၤတၢ်ကစၢ်ဂ့ၤကွၢ်, ဒီးစုဒီးခီၣ်ယၤ မ့ၢ်ထီၣ်ကစၢၢ်န့ၣ် ဂ့ၤဒိၣ်န့ၢ်လီၤကစၢၢ်ဒၣ်, ဝံၣ်မး, မ့ၢ်လၢရ့ဘၣ်တိၢ်လၢကံၢ်ပူၤဒီး နက့ၤမး, ဘၣ်ကၠီတၢ်လဲၤတဂ့ၤ. ပှၤမုၢ်ဆါယူၤထံတၢ်ချံဒီး, ယူၤညါလူၤဘိတန့ၢ်အီၤ, အီၣ်မ့ၤတၢ်, မ့ၤလီၤတဲာ် အ့ၣ် ဘူၣ်လီၤကျၢၢ်အီၤမးနီၢ်ခုမိၢ်, နတၢ်န့ၣ်လီၤတဲာ်လံ လီၤတဲာ်လံ လီၤတဲာ်လၢအတၢ်ကိၢ်လီၤ ကိၣ်ညါန့ၣ် လီၤလၢအကျၢၤလီၤဘၣ်, ဝံၤလၢကျၢၤလီၤဒုး ညၣ်ဖဲအသးနပှၢ်ဒီးနအံၤတန့ၢ်, ဆီဒၣ်တနီၣ်ဘၣ်ဘၣ်ဒီး, မ့ၢ်မၤတၢ်ဆဲးလီၤ, ကဲမဲာ်လၢ, ဟီလၢမဲာ်လၢဆဲးလီၤ, မၤထံယၤ, မၤထံဘၣ်ယၤ, ဘၣ်ကီယဲၢ်, ဒီပုၢ်ဝဲၢ် ဝဲလီၤတဲာ်ဒ်ကဲမဲာ်လၢကီ, နဂ့ၢ်ကဲ, ဘၣ်ကီလံ, လၢကဒိၣ် အိၣ်က့ၤတကဲလီၤဒီး, ဝဲကဲခုမီ ကလဲၣ်, အိၣ်ကဲလီၤအီၣ်လၢဂ့ၤ, လီၤကီ, ညၣ်ဝါဖျါ, ညၣ်ဝါလီၤ ကဖးဒိၣ်ညါန့ၣ် မုၢ်ဆ့လီၤ, ပှၤညၣ်ဝါဟီဒုးလဲၣ်, ယလိၣ်ဒီးလၢမုၢ်ဘၣ်အံၤမဲာ်သၣ်ယဲလီၤ, ယအိၣ်ဝဲပှၤမုၢ်တဘၣ်အံၤမဲာ်သၣ်ဘၣ် မုၢ်ဆဲးလီၤ ကဘီဖျါသူဒၣ်ဧါ, မ့ၢ်ဘၣ်လၢတၢ်ကိၢ်ခါဒုးနကပီၤဆူ တၢ်ကိၢ်လီၤဘၣ်ယၤဒုး, အဝဲကဲလၢတၢ်ချံကၤယၤဘၣ်ပူၤလီၤ, ယလိၣ်ဒီးတၢ်ဘၣ်က့ၤမးယၤ ပဘၣ်နၤ မ့ၢ်ဟးထံၣ်ဝဲဒၣ်ပှၤအီၣ်မ့ၤယၤ ကဆိကမိၣ်ဝဲကျါ ဟးအီၣ်မ့ၤယၤတၢ်မုာ်ဝဲအတၢ်လၢကျၢၤလၢကျါ လၢကသ့ၣ်ညါ, တၢ်မုာ်ဝဲကျၢၤ, ဟးမ့ၢ်လၢပှၢ်ပူၤယၤကွံာ်မး, ယအီၣ်ပသ့ၣ်မ့ၤတခါန့ၣ် တစးဘၣ်လၢကၠီ, နီၢ်ကီၢ်ယအီၣ်မ့ၤ မ့မ့ၢ်လၢယအီၣ်မ့ၤလၢဟံၣ်န့ၣ် တလၢာ်ပှဲၤန့ၣ်ဘၣ်, ဘူးလီၤမ့ၤတလိၣ်န့ၣ်အီၣ်ဘျဲၣ် မ့ၢ်ဘၣ်ပာ်လီၤယအီၣ်ဒၣ်လၢဖးအါ, ပာ်လီၤဝဲလၢနီၢ်ကီၢ်, အီၣ်ဒၣ်လၢစးလီၤ, ယမ့ၢ်ခါန့ၣ် အိၣ်ဝဲတကဲလဲၣ်, တအါလၢၤဘၣ် အိၣ်တ့ၢ်ကကဲလီၤ, နတၢ်ကစဲးဖိ, အီၣ်လၢကသူဘၣ်န့ၣ်, အီၣ်လၢလၢဘၣ်ယၤ, ဘၣ်ကါ မၤဒီးကညၣ်, မၤဟဲအီၣ်ညၣ်, အီၣ်ညၣ်က့ၤ ဘိးအီၣ်ကဒါညၣ်ဆၣ်ယံၤ, ဝံၣ်မးဒီးဘၣ်တနံၤညါဖးန့ၣ်လီၤ, လၢက့ၤတကဲးနီၤ, ဘၣ်အၢလဲၣ်, အီၣ်မ့ၤဒီးဆီလီၤတနီၣ်ဘၣ်ဒီး, လၢကဝဲကဲ, ဝၣ်ဖုၣ်တီၤဒီး, တၢ်လၢညၣ်ပျ့ၤ, ညၣ်ပျ့ၤကသူအီၣ်တသ့ဘၣ်, မ့မ့ၢ်ကါအီၣ်သ့, အီၣ်တသ့ဒီးန့ၣ်, ညၣ်ပျ့ၤဘၣ်ကဲညၣ်, ညၣ်ဆူၣ်လီၤ ဒီးနညၣ်ဘိန့ၣ် အခိၣ်သၣ်ကဆံးဘၣ်, ဘၣ်ယညၣ်ဆံးဆံးဖိတဖၣ်နီတဘိဒီး, ညၣ်ဆူၣ်အခိၣ်သၣ်ကယအီၣ်လၢ, ညၣ်ဒ်ဒီးယၤတဘၣ်, ကဘၣ်မ့ၢ်ညၣ်ဝါမဲာ်ခိၣ်သၣ်ကယအီၣ် မ့ၢ်ဒၣ်, တလံၤဖိလီၤတၢ်န့ၣ် နကွၢ်ထၢၣ်ဖိကံဒ်ဝဲ, ထၢၣ်ဖိကံ, ထၢၣ်ဖိကံကါနဲဆံဆါလၢဘျီ, ကဘျီဆံးကါဘၣ်ယခါဘၣ်ဒီး, ဘၣ်ယဖးဒိၣ်ယဘျီညါကွၢ်အိၣ်ဆံးကဝဲ, ညၣ်က့ၤတိၢ်လၢ, ဝံၣ်လဲၤလဲၤလီၤဒီပုၢ်ဝဲၢ်, တၢ်သူက့ဝံၣ်မး ကျါနၤ, ဖံတၢ်ဖံကျါနၤ, မုၢ်တိၢ်တကျါနၤ, တၢ်ဒိးတၢ်လၣ်, လၢတကန့ၢ်တၢ်တိၢ်ဟ့ၣ်တိၢ်န့ၣ်, ဝံၣ်မးနီၤ, မုၢ်တိၢ်လၢ, မုၢ်တိၢ်တအိၣ်လၢၤဒီး, မုၢ်တိၢ်သ့ၣ်လၢ, ဖံတၢ်ထံဂၤဒီးလၢလၢလၢ မ့ၢ်တၢ်ဒ်တလိၣ်ဖိဒံး ဘၣ်ဟဲက့ၤညၣ်, ညၣ်ကျးသးခုလၢန့ၣ်ဟီ, ဟဲဆါဘၣ်ဃုအဆါကိး, ဘၣ်လၢခံမ့ၢ်ကွၢ်န့ၢ်ဘၣ်အါ, နကွၢ်လၢညါယလဲၤအီၣ်ဒီးနီၢ်ခုမိၢ်လၢ နိၣ်ဝဲဖျၢၣ်ဘျီ, ပကွၢ်န့ၢ်ဘိခံဘိနီၤ, ဖံလီၤန့ၢ်ဆၣ်ဘျီ, ကွၢ်ဒီးဘျီဒ်ဘၣ်ညၣ်လူၤပှၢ်သံခံဘိ ကဲ ဒီပုၢ်ဝဲၢ်နီၤ ခါခါဒ်ပအီၣ်အီၣ်မ့ၤဝံၤလံနီၤ, လၢပကပံးတၢ်ဂီၤမူထံအီၣ်ဃီဒီးပမုၢ်ဂၤတသံလီၤနီၤ, ကဲ ဒီပုၢ်ဝဲၢ်နီၤ ခါခါဒ်ပအီၣ်အီၣ်ဝံၤလံနီၤ, ကးဒံး, ကးကး, ကးကး, ဝဲကးကး, ဒီးမံၤဖှဲဝဲယါဒံးဘၣ်ပိၢ်လီၤ, ပလိၣ်လၢဂ့ၤကဘျဲးဒံးဘၣ်, ခဲမနၤဒ်လိၣ်က့ၤအီၣ်လၢၤဘၣ်ခဲမး, ဘၣ်ဆၢသၢလံ, ဘၣ်ဆၢသၢလံဒီး, ယမုၢ်ဂၤကး, မုၢ်ဂၤ, ကးဘျုး, မုၢ်ဂၤယၤဝဲတခွါလီၤနီၤ ခုမိၢ်နီၤ, မ့ၢ်, လၢပိပိ ဆိကမိၣ်သးဒ်ကီလဲၣ်ဒံး တၢ်တီက့ၤတစဲးခါဒီးပှဲၤ ဝဲလီၤချၢပီ လီၤချၢဘျီ ဆိကမိၣ်ကအီၣ်ထီၣ်မး ကွၢ်ဒ်အမဲာ်လဲၤလဲၤ, တနံၤညါဒ်ပအီၣ်ဝံၤလံဒီးပှဲၤနီၤ, ထံၣ်လိာ်သးဒ်တံၤဒီး မုၢ်ဂၤဒ်သးခုဒိၣ်မးနီၤ, စံးဘျုးမုၢ်ဂၤဒ်တံၤဒိၣ်မး လၢဟဲအီၣ်တကိးမ့ၤဒီးပှၤ, လၢဟဲက့ၤအိၣ်တကိးပှၤမး သးခုဒိၣ်မးနီၤ ခုမိၢ်နီၤ တၢ်ဘျုးဒိၣ်မးနီၤ, တနံၤညါဒီး အီၣ်ဝံၤလံ ပကမၤကတၢၢ်ကါဒီးပှဲၤနီၤ, ဒီးစံးဘျုးဒီးပှဲၤကိးဒဲး လၢဟဲကွၢ်ပတၢ်ဂီၤမူဟ့ၣ်ဂံၢ်ဘါပှၤနီၤ, တၢ်ဘျုးဖးဒိၣ်ကိးဒဲး, မ့ၢ်သ့ဘၣ်ဆီၣ်န့ၢ်ဒီးပှၤစုမုၢ်ခိၣ်နီတစဲးနီၤ ဒီးပှဲၤနီၤ, ကိး like ကိး share နမူတကိးကွၢ်လၢ subscribe န့ၢ်ပှၤနီတစဲး, ကဲပတိၤလီၤဒီးသးလၢခံတဘျီဒီး တၢ်ဘျုးဖးဒိၣ်ဆိၣ်ချ့ကိးဒဲး, สวัสดีครับ.